သရၣ်အကလုၢ်တတီၤဖိဒီး တအီၣ်လီၤဘၣ်ဒံးဘၣ်. မ့ၢ်မ့ၢ် တၢ်ဘျုးတၢ်ဘျုး, ဟူလံနီၤ ဟူလံဧါ. ဟူဟူ. စံးဘျုးကစၢ်ယွၤလၢပထံၣ်လိာ်ဘၣ်က့ၤပသး လၢအမဲာ်ညါခံနွံန့ၣ် လၢအိၣ်ဒီးတၢ်လဲၤတၢ်က့ၤဖိ တဆံးတက့ၢ်ဖိ ဒီးခဲအံၤ ဘၣ်လီၤဘၣ်စးဟဲက့ၤထံၣ်လိာ်ဘၣ်က့ၤပသး မ့ၢ်တၢ်သးခုဖးဒိၣ်လီၤ. ဒီးလၢ တၢ်လဲၤတၢ်က့ၤအဖီခိၣ် ယနုာ်လီၤချုးတနီၤနီၤ တနီၤနီၤယနုာ်လီၤတချုးဘၣ် အိၣ်စ့ၢ်ကီးလီၤနီၤ. ဒီးပဟဲက့ၤထံၣ်လိာ်သးမ့ၢ်တၢ်ဆိၣ်ဂ့ၤ, ဒီးတဟါညါအံၤန့ၣ် ယအဲၣ်ဒိးဟံးတၢ်ဆၢကတီၢ်လၢ အဂ့ၢ်တဘျီကၠီဒူလၢ ပတဲသကိးမ့ၢ်နီၤ, ဘၣ်ဃးလၢ လံာ်စီဆှံအလီၢ်လံၤပူၤ mission မ့ၢ် တၢ်လၢပကိးဝဲဒၣ်လၢပမၤသးခုကစီၣ်ဒီး အါတက့ၢ်ပထံၣ်ဝဲဒၣ်ဖဲ လံာ်မၤတၢ်အပူၤဘၣ်. နာ်က့ဒီးလၢလံာ်စီဆှံလီၢ်လံၤပူၤန့ၣ် အိၣ်စ့ၢ်ကီးဧါ, မ့ၢ်လံာ်စီဆှံလီၢ်လံၤပူၤန့ၣ် စးထီၣ်သးဖဲလဲၣ်. ပတဲသကိးတၢ်ဂ့ၢ်န့ၣ် ဒီးတဟါညါအံၤန့ၣ်န့ၣ် ယအဲၣ်ဒိးဟံးတၢ်ဆၢကတီၢ်လၢ လံာ်စီဆှံလီၢ်လံၤပူၤန့ၣ်မ့ၢ် တၢ်လၢပကိးဝဲဒၣ်လၢ တၢ်မၤတၢ်သးခုကစီၣ်န့ၣ် အိၣ်ပာ်စၢၤလံ. နာ်က့ဒီးတချုးလၢယနုာ်လီၤဝဲဒၣ်လၢ လံာ်စီဆှံအလီၢ်လံၤ ပာ်ဖျါဝဲဒၣ်အသိးန့ၣ် လီၤဆီဒၣ်တဟါညါအံၤ ယအဲၣ်ဒိးစးထီၣ်ဝဲဒၣ်လၢ the very beginning လၢ ပကိးဝဲဒၣ်လၢ mission ဒီးယအဲၣ်ဒိးဟံးတၢ်ဆၢကတီၢ် ထဲတၢ်ဂ့ၢ်ပှဲၤန့ၣ်လီၤ. အန့ၣ်ဒီးပကတဲသကိးတဟါညါအံၤ ဒီးယအဲၣ်ဒိးဟ့ၣ်လီၤတၢ်ဆၢစ့ၢ်ကီးလၢပကတဲသကိး ဝံၤမးဒီး နွံလၢခဲန့ၣ် ပကဆဲးနုာ်လီၤဝဲဒၣ်လၢလံာ်စီဆှံအလီၢ်လံၤပူၤတဆီဘၣ်တဆီလီၤနီၤ. အဃိအန့ၣ်မ့ၢ်ဝဲဒၣ်ယ introduction လၢတဟါညါန့ၣ်လီၤ. ယက share ဝဲဒၣ် screen. ကွၢ်ဖျါနီၤ, ကွၢ်ဖျါနီၤ. ကွၢ်ဖျါ. ပမ့ၢ်ကိးဝဲဒၣ်လၢပကမၤတၢ်သးခုကစီၣ်လီၤ. လၢပဝဲ ပတဲနံၤန့ၣ်မ့ၢ်နီၤ, ဒီးပထံၣ်ဝဲဒၣ်လၢပှၤတနီၤန့ၣ် ပကိးဝဲဒၣ်လၢဖျိလံာ်စီဆှံကၠိဒီး ပတဲလၢမၤတၢ်သးခုကစီၣ်. ဒီးပမ့ၢ်ကွၢ်လၢလံာ်မးသဲ 28 န့ၣ် တဲဝဲဒၣ်လၢ ကယဲၢ်မ့ၢ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်မ့ၢ်ခရံာ်အပျဲၢ်အဘီၣ်လၢကဘၣ်မၤတၢ်သးခုကစီၣ်. အဃိဒီးဖျါဝဲဒၣ်လၢ တၢ်ကတိၤတၢ်သးခုကစီၣ်ဝဲန့ၣ်န့ၣ် ပနၢ်ပၢၢ်အီၤထဲလံာ်စီဆှံအသီတကတြူၢ် ဒီးလၢလံာ်စီဆှံအလီၢ်လံၤတကတြူၢ်ပူၤန့ၣ် လၢဒ်သိးတအိၣ်ဘၣ်ဟီဧါ. မ့ၢ်ဖျါလၢတၢ်သးခုအကစီၣ်ဝဲန့ၣ် စးထီၣ်သးလၢကစၢ်ယ့ၣ်ၡူးခရံာ်လီၤမ့ၢ်နီၤ. အဃိဒီး ဖဲန့ၣ်န့ၣ် ယထံၣ်ဝဲဒၣ်လံာ်မုၢ်ပျၢၤ ခံဖျၢၣ်လၢပကိးလၢ evangelism ဒီးလၢ mission. ယထံၣ်ဝဲဒၣ်လၢလံာ်မုၢ်ပျၢၤခံဖျၢၣ်န့ၣ် ပမ့ၢ်တဲလၢကိၣ်လၤဝါကျိာ်န့ၣ်န့ၣ် လီၤဆီဖးယံာ်ညါ. အဃိဒီး တဟါညါအံၤ ပကမၤလိဒၣ်လံာ်မုၢ်ပျၢၤခံဖျၢၣ်အံၤ, ဝံၤမးန့ၣ် နွံလၢခဲန့ၣ် ပကနုာ်လီၤဝဲဒၣ်လၢလံာ်စီဆှံအလီၢ်လံၤပူၤ ဘၣ်ဃးလၢ mission ဒ်လဲၣ်, ဒီးလံာ်စီဆှံအသီလၢ evangelism ဒ်လဲၣ်, ပကလဲၤဝဲဒၣ်တဆီဘၣ်ဆီလၢနွံလၢခဲ. မ့ၢ်တနွံညါအံၤန့ၣ် ပကဟံးတၢ်ဆၢကတီၢ်လၢ ပကမၤလိဒၣ်လံာ်ခံဖျၢၣ်အံၤ ဒီးယထံၣ်ဝဲဒၣ်လၢလံာ်ခံဖျၢၣ်န့ၣ်န့ၣ် တမ့ၢ်လံာ်လၢအလီၤဆီ ဒီးဟဲအိၣ်ထီၣ်န့ၣ်လီၤလီၤဆီဆီစ့ၢ်ကီး မ့ၢ်လံာ်လၢပသ့ၣ်ညါအီၤ, မ့ၢ်ပယီၤကျိာ်ကိးလၢ ဧဝံဂေလိ နီၤ, ပကိးလၢ Evangelio, ခီပညီန့ၣ်မ့ၢ်ဝဲဒၣ် good news နီၤ, ပကိးလၢ evangelism ဒီးလီၤဆီဒၣ်လၢပဝဲ ပှၤကညီဘျၢထံခဝ့ၡၢၣ် ပ stand ပတၢ်ဆၢထၢၣ်လၢ ယွၤဂ့ၢ်ပီညါတကပၤန့ၣ် ပဝဲန့ၣ်ပကိးဝဲဒၣ်လၢ evangelism, ပမ့ၢ်ဝဲဒၣ် Baptist evangelism. ခီပညီပမ့ၢ် Baptist မးန့ၣ်အိၣ်ဝဲဒၣ်လၢ denomination ဒီဒူၣ်မ့ၢ်နီၤ, တနီၤ Baptist အဃိဒီးအဂုာ်တဘျီယတဲစ့ၢ်ကီးဝဲဒၣ်စဲးဖိလၢ တၢ်လၢ Baptist န့ၣ် ဒ်သိး Pentecost စ့ၢ်ကီး Baptist လီၤ. ဒ်သိးပှၤမၤဝဲဒၣ် Hallelujah မ့ၢ်ဂ့ၤ Baptist လီၤ. ဒီး ဒ်သိးဒီးပှၤ ဒ်သိးပကတဲဝဲဒၣ်လၢ ပကကိးယၤလဲၣ် Roman Catholic စ့ၢ်ကီး ပာ်လီၤသးလၢမ့ၢ် Baptist စ့ၢ်ကီးလီၤ. အဃိဒီး however တၢ်န့ၣ်ပမ့ၢ်ကိးန့ၣ် ပကိးဒၣ်လၢ Christian ဒီးအန့ၣ်မ့ၢ်စ့ၢ်ကီးဝဲဒၣ်လၢ Baptist. နာ်က့ဒီးမ့မ့ၢ်လၢလီၤဆီဒၣ်ပဝဲပှၤကညီဒ်လၢပမၤန့ၢ်တၢ်သးခုကစီၣ်လၢ သရၣ်ယူဒၤသၣ်ဟဲစိာ်န့ၢ်ပှၤ ဒီးပ stand န့ၣ်မ့ၢ်ဝဲဒၣ်လၢပကိးဝဲဒၣ်လၢ Baptist evangelism ကမ့ၢ်ဝဲဒၣ် ဘျၢထံလၢအမၤဝဲဒၣ် ဧဝံဂေလိ ဘျၢထံလၢအမၤဝဲဒၣ်တၢ်သးခုကစီၣ်လီၤ. လီၤဆီအဝဲန့ၣ်မ့ၢ်ပဝဲပှၤကညီ KBC မ့ၢ်ဂ့ၤ, KKBC မ့ၢ်ဂ့ၤ, TKBC မ့ၢ်ဂ့ၤ, နီၢ်အံၤနၤသပှၢ်လၢ KBC USA မ့ၢ်ဂ့ၤ, ပ stand လၢမ့ၢ်ဝဲဒၣ် theological stand ယွၤဂ့ၢ်ပီညါအတၢ်နၢ်ပၢၢ်တကပၤန့ၣ် ပဝဲမ့ၢ်ဝဲဒၣ်ဘျၢထံလၢ evangelism ဘျၢထံလၢအမၤဝဲဒၣ် ဧဝံဂေလိ ဘျၢထံလၢအမၤဝဲဒၣ်တၢ်သးခုကစီၣ်လီၤ. ကဲဆူမဲာ်ညါတဖျၢၣ်ပကိးဒၣ်လၢ mission ဒီးတၢ်လၢတၢ်ကတိၤ mission န့ၣ်န့ၣ် အစှၤဘျီ ယကလဲၤမၤ mission လီၤ, ယကလဲၤမၤ mission လီၤ. နာ်က့ terminology လၢပကိးလၢ mission တဖျၢၣ်အံၤန့ၣ်န့ၣ် တမ့ၢ်ထဲလၢပဝဲပှၤခရံာ်ဖိဘၣ်. အခီပညီ မ့ၢ်ဝဲဒၣ် လံာ်မုၢ်ပျၢၤတပျၢၤန့ၣ် မ့ၢ်ဝဲဒၣ် globe, မ့ၢ်ဝဲဒၣ်ဟီၣ်ခိၣ်ဒီတဖျၢၣ်ညါ သူဝဲဒၣ် mission လီၤ. အဃိဒီး မ့မ့ၢ်လၢပှၤသုးဖိသ့ၣ်တဖၣ်ကဲကဘၣ်လဲၤ mission လီၤစံးန့ၣ် ကဘၣ်လဲၤဝဲဒၣ် operation တခါခါ, ကဘၣ်လဲၤထီၣ်ဒုးတၢ်တခါခါ, အဝဲန့ၣ်စ့ၢ်ကီးပကိးလၢ mission လီၤ. လၢ economic တပၤစ့ၢ်ကီးန့ၣ်န့ၣ် ဘၣ်တၢ်သူဝဲဒၣ် mission ခီပညီန့ၣ် လၢအမ့ၢ်သ့ၣ်မၤဝဲဒၣ်စံးဘှါယံၤဒီး ကဆဲးလီၤဝဲဒၣ် နယ်ပယ် သ့ၣ်တဖၣ်, ဒီးကလဲၤဝဲဒၣ်လၢတၢ်လီၢ်အဂၤအသီသီသ့ၣ်တဖၣ်, အမ့ၢ်သ့ၣ်ဆှၢလီၤဝဲဒၣ်အပှၤလၢအနာ်န့ၢ်ဝဲဒၣ်, အန့ၣ် mission. တၢ်လၢ mission န့ၣ် ခီပညီ sending out, ပဆှၢဝဲဒၣ်ပှၤတဂၤဂၤ. ဒ်သိးန့ၣ် လၢပဝဲခရံာ်ဖိစ့ၢ်ကီး တၢ်ကတိၤ mission န့ၣ် ပသူစ့ၢ်ကီးလီၤ. အဃိဒီး တၢ်ကတိၤ mission န့ၣ်န့ၣ် wide မ့ၢ်နီၤ, လဲၤဝဲဒၣ်ဒိၣ်မးလီၤ. တမ့ၢ်ထဲလၢပဝဲပကိးလီၤသးလၢပှၤခရံာ်ဖိမး ပသူဝဲဒၣ် mission ဘၣ်. လၢတၢ်ဘူၣ်တၢ်ဘါအဂၤမ့ၢ်ဂ့ၤ, ဒီးလၢ နယ်ပယ် ဒ်မ့ၢ် စီးပွားရေး နိုင်ငံရေး လူမှုရေး မ့ၢ်ဂ့ၤ, ဒီးတၢ်သ့ၣ်တဖၣ်စ့ၢ်ကီးန့ၣ်န့ၣ် အိၣ်ဝဲဒၣ်ဒီးအ mission လီၤ. အဃိဒီးန့ၣ် ပလီၤဆီဘၣ်နီၤ. နာ်က့ဒီး ပမ့ၢ်က့ၤကွၢ်လၢပဝဲပှၤခရံာ်ဖိတကပၤ mission န့ၣ်န့ၣ် အခီပညီန့ၣ်မ့ၢ်မနုၤလဲၣ်. တၢ်လၢ mission အခီပညီန့ၣ်မ့ၢ်ဝဲဒၣ် ပှၤတဂၤလၢယွၤဃုထၢအီၤ, ဒီးယွၤဆှၢလီၤအီၤ လၢကဘၣ်လဲၤမၤလၢထီၣ်ပှဲၤဒီးယွၤအတၢ်တိာ်, အန့ၣ်မ့ၢ်ဝဲဒၣ် mission လၢပဝဲပှၤခရံာ်ဖိပတၢ်နၢ်ပၢၢ်လီၤ. ခီပညီ ပှၤတဂၤလၢယွၤနာ်န့ၢ်အီၤ, ယွၤဃုထၢထီၣ်အီၤ, ဒီးယွၤဆှၢအီၤလၢ ကဘၣ်လဲၤတဲယွၤအဂ့ၢ်, ကဘၣ်လဲၤစိာ်ဝဲဒၣ်တၢ်အုၣ်က့ၤခီၣ်က့ၤအကစီၣ်, ဒီးကဘၣ်လဲၤမၤဝဲဒၣ်တၢ်မူ, ယွၤအတၢ်မူအတၢ်ဖံးတၢ်မၤ, အန့ၣ်ပကိးလၢ mission လီၤ. ဒီးတၢ်ကတိၤလၢအဘၣ်ထွဲဒီး mission န့ၣ် ခံဖျၢၣ်တဖျၢၣ်န့ၣ် ပကိးဝဲဒၣ်လၢ missionary. မ့မ့ၢ် missionary အန့ၣ်န့ၣ် a person, ပှၤဝဲန့ၣ်လၢဘၣ်တၢ်ဃုထၢအီၤ, အန့ၣ်ပကိးလၢ missionary. မ့မ့ၢ် mission စ့ၢ်န့ၣ်မ့ၢ်ဝဲဒၣ် ပှၤလၢဘၣ်တၢ်န့ၣ် ပှၤကမ့ၢ်မတၤမတၤလဲၣ်သ့ၣ်ညါ, ပှၤလၢဘၣ်တၢ်နာ်န့ၢ်အီၤဒီးဘၣ်တၢ်ဆှၢလီၤလၢကစၢ်ယွၤ လၢယွၤတၢ်ဖံးတၢ်မၤ အန့ၣ်ပကိးလၢ mission. မ့မ့ၢ် missionary အန့ၣ်န့ၣ် မ့ၢ်ဝဲဒၣ် a person, မ့ၢ်ဝဲဒၣ်ပှၤကညီ လူၤသားလူၤ, ခီပညီ ပှၤလၢအကဲထီၣ် missionary စ့ၢ်န့ၣ်န့ၣ် ပှၤန့ၣ်ဘၣ်တၢ်နာ်န့ၢ်အီၤလၢတၢ်ကရၢကရိ, ဘၣ်တၢ်နာ်န့ၢ်အီၤလၢအတၢ်အိၣ်ဖှိၣ်, ဘၣ်တၢ်နာ်န့ၢ်အီၤလၢ အဝဲအပှၤတဝၢ, ဒီးဘၣ်တၢ်ဆှၢလီၤအီၤဆူ တၢ်လီၢ်လၢ အမဲာ်ညါတတီၤအဂၤတတီၤ ထံကီၢ်အဂၤတဘ့ၣ် လၢကဘၣ်လဲၤမၤဝဲဒၣ် တၢ်အိၣ်ဖှိၣ်ဝဲန့ၣ်အတၢ်ဖံးတၢ်မၤ, တၢ်ကရၢကရိန့ၣ်အခၢၣ်စး, ကဘၣ်လဲၤကတိၤတၢ်လၢတၢ်ကရၢကရိန့ၣ်အဂီၢ်, အန့ၣ်ပကိးလၢ missionary. ဆူမဲာ်ညါတဖျၢၣ်န့ၣ်န့ၣ် ပကိးဝဲဒၣ်လၢ missioner. တၢ်လၢ missioner န့ၣ်န့ၣ် အန့ၣ်န့ၣ်မ့ၢ်ဝဲဒၣ် ပှၤလၢအိၣ်ဝဲဒၣ်ဒီး mission အလုၢ်အပှ့ၤ, ပှၤလၢအိၣ်ဒီး mission အတၢ်ပာ်သူၣ်ပာ်သး, ဒီးပှၤလၢလုၢ်ထီၣ်အသးလၢ mission, လၢနထံၣ်အီၤ လၢနကွၢ်အီၤန့ၣ်န့ၣ် နသ့ၣ်ညါလၢအီၤပှၤဝဲန့ၣ်န့ၣ် အ character အလုၢ်အလၢ် အသကဲးပဝး အတၢ်စံးတၢ်ကတိၤ အတၢ်အိၣ်ဖျါန့ၣ် အိ မ့ၢ်ဝဲဒၣ်လၢပှဲၤဝဲဒၣ်ဒီး mission, လၢပှဲၤဝဲဒၣ်ဒီးဘၣ်တၢ်ဆှၢလီၤအီၤလီၤ. အန့ၣ်ပကိးလၢ mission, အန့ၣ်မ့ၢ်ဝဲဒၣ် ပှၤလၢအိၣ်ဒၣ်ဒီး mission အ character, ပှၤလၢအိၣ်ဒီး mission အတၢ်ပာ်သူၣ်ပာ်သး. လံာ်မဲာ်ဖျၢၣ်လွံၢ်ဖျၢၣ်တဖျၢၣ် ပကိးလၢ missiology, အန့ၣ်န့ၣ်မ့ၢ်ဝဲဒၣ်ပှၤမၤလိဒၣ် mission အဂ့ၢ်, ဒီးပှၤထီၣ်ဝဲဒၣ်လၢကၠိ ပှၤမၤလိဝဲဒၣ်လီၤတံၢ်လီၤဆဲး အိၣ်ဒီးအ degree အိၣ်ဒၣ်ဒီးအ certificate, အန့ၣ်ပကိးလၢ missiology. အဃိဒီး လံာ်မဲာ်ဖျၢၣ်လၢဘၣ်ထွဲဒီး mission န့ၣ် အိၣ်ဒၣ်လွံၢ်ဖျၢၣ်, တၢတဖျၢၣ်န့ၣ် mission, အခီပညီန့ၣ် ပှၤလၢဘၣ်တၢ်ဆှၢအီၤ, ခံခါတခါန့ၣ် missionary, ပှၤကညီလၢဘၣ်တၢ်ဃုထၢလၢကဘၣ်ကဲထီၣ်ခၢၣ်စး, သၢဖျၢၣ်တဖျၢၣ် missioner, ပှၤလၢအိၣ်မူအလုၢ်အလၢ်သကဲးပဝးဒ် mission တဂၤအသိး, လွံၢ်ဖျၢၣ်တဖျၢၣ် missiology, မ့ၢ်ဝဲဒၣ်လံာ်လဲၢ်တၢ်မၤလိအတၢ်ကူၣ်ဘၣ်ကူၣ်သ့လၢ ပှၤမၤလိဝဲဒၣ်ဘၣ်ဃးလၢပကဘၣ်မၤ mission ဒ်လဲၣ်န့ၣ်လီၤ. ကဲ, အန့ၣ်ဘၣ်ဃးလၢလံာ်မဲာ်ဖျၢၣ်ခံဖျၢၣ် အတၢ်လီၤဆီ, တၢ်လီၤဆီ. အဃိဒီးယက့ၤတဲကဒါတၢ်လၢ evangelism န့ၣ် ဖဲယက့ၤရှင်းပြနၤဖဲစ့ၢ်ကီး, ပှၤလၢပှၤခရံာ်ဖိအတၢ်စူၢ်တၢ်နာ်အပူၤ evangelism ဒီး mission ဘၣ်ထွဲလိာ်အသးလီၤ. ဘၣ်ဆၣ်အခီပညီအိၣ်စီၤစုလိာ်အသးယံၤဒိၣ်မးလီၤ. ယက့ၤတဲတဝီဒီး လၢပဝဲပှၤခရံာ်ဖိ ပတၢ်နၢ်ပၢၢ်န့ၣ်က့ၤ evangelism လၢ mission န့ၣ် အါ ဒ်သိးသိးလီၤ. မ့ၢ်ဒၣ်တၢ်တမံၤဃီလီၤ. သနာ်က့ဒီး နမ့ၢ်က့ၤကွၢ်က့ၤ အခီပညီလၢဖဲမုၢ်ကီးယပာ်ဖျါန့ၣ်န့ၣ် အခီပညီန့ၣ် ယံၤဒိၣ်မး. တၢ်လၢ evangelism န့ၣ်န့ၣ် မ့ၢ်ဒၣ်ထဲလၢပှၤခရံာ်ဖိ ဒိးန့ၢ်ဘၣ်တၢ်သးခုကစီၣ် ဒီးအိၣ်မူလၢတၢ်သးခုကစီၣ်အပူၤ အန့ၣ်ပကိးလၢ evangelism. မ့မ့ၢ်လၢ mission န့ၣ် တမ့ၢ်ထဲလၢပှၤခရံာ်ဖိဘၣ်. လၢတၢ်စူၢ်တၢ်နာ်အဂၤမ့ၢ်ဂ့ၤ, လၢအဝဲ တၢ်ကရၢကရိမ့ၢ်ဂ့ၤ, ထံဂ့ၢ်ကီၢ်ဂ့ၢ်မ့ၢ်ဂ့ၤ, တၢ်ခဲလၢာ်ခဲဆ့န့ၣ်န့ၣ် ပစူးကါအီၤစ့ၢ်ကီးဝဲဒၣ်လၢ mission သ့ဝဲဒၣ်န့ၣ်လီၤ. အဃိဒီး အခီပညီတဒ်သိးဘၣ်, ဒီးအတၢ်တိာ်စ့ၢ်ကီး အဝဲ somehow န့ၣ်န့ၣ် ဂၢ်လီၤသးသနာ်က့ဒီး အဖးယံာ်လိာ်သးဘၣ်နီၤ. အဃိဒီး လံာ်မဲာ်ဖျၢၣ်ခံဖျၢၣ်န့ၣ် ဒီးတၢ်မၤလိဒီကတီၢ်ညါ ယကသူတၢ်လၢကလၤဝါကျိာ်လၢ evangelism လၢ mission လီၤ. မ့ၢ်စ့ၢ် ယမ့ၢ်ထုးလီၤလၢပှၤကညီကျိာ် ယနီၢ်ကစၢ်ဒၣ်ဝဲန့ၣ် ယဘၣ်လၢယကထုးလီၤကမၣ် အဃိဒီးခဲကယတဲမ့ၢ်ဝံၤန့ၣ် ယလိၣ်ဘၣ်လၢမိၢ်ပၢ်သ့ၣ်တဖၣ်ကမၤစၢၤက့ၤယၤစ့ၢ်ကီးလၢလံာ်မဲာ်ဖျၢၣ်ခံဖျၢၣ်အခီပညီနီၤ. ကဲ ပကကွၢ်လၢ evangelism န့ၣ် အန့ၣ်မ့ၢ်အတၢ်ကွၢ်စိမိၢ်ပှၢ်မ့ၢ် တၢ်စံၣ်တဲၤတဲလီၤခရံာ်ဖိအတၢ်ကစီၣ် ခရံာ်ဖိအတၢ်စူၢ်တၢ်နာ်, ခရံာ်ဖိ ဘၣ်ထွဲဒီးခရံာ်ဖိအမူဒါ, ဒီးမ့ၢ်ဝဲဒၣ်တၢ်သးခုကစီၣ်လၢပကိးလၢ euangelion, euangelion. အခီပညီ တၢ်လၢ evangelism န့ၣ် မ့ၢ်ဝဲဒၣ် ပှၤခရံာ်ဖိသ့ၣ်တဖၣ် ကဘၣ်လဲၤစံၣ်တဲၤတဲလီၤဝဲဒၣ် တၢ်သးခုကစီၣ်, ဒီးကွဲမုာ်က့ၤဟီၣ်ခိၣ်ဖိသ့ၣ်တဖၣ် ဆူအတၢ်စူၢ်တၢ်နာ်အပူၤ, အန့ၣ်မ့ၢ်ဝဲဒၣ် evangelism အခီပညီ ဒီးအတၢ်ဖံးတၢ်မၤလီၤ. ပှၤစူၢ်က့ၤနာ်က့ၤတၢ် ပှၤခရံာ်ဖိနၤယၤသ့ၣ်တဖၣ်. အဃိဒီးမးသဲ 28 န့ၣ်န့ၣ် မ့ၢ်ဝဲဒၣ် evangelism, အန့ၣ်မ့ၢ်ဝဲဒၣ်တၢ်သးခုကစီၣ်လၢ ပှၤလၢအဒိးန့ၢ်ဘၣ်သးခုကစီၣ် ကဘၣ်လဲၤလၢတၢ်လီၢ်အဂုၤအဂၤ လၢသးသမူသ့ၣ်တဖၣ်အအိၣ်, ဒီးကဘၣ်တဲဘၣ်အီၤလၢတၢ်သးခုကစီၣ်, ဒီးကဘၣ်ကွဲမုာ်က့ၤအီၤလၢကစၢ်ယ့ၣ်ၡူးခရံာ်အအိၣ်လီၤ. အန့ၣ်မ့ၢ်ဝဲဒၣ် evangelism. နာ်က့ဒီးမ့မ့ၢ်လၢ mission စံးတၢ်န့ၣ်န့ၣ် မ့ၢ်ဝဲဒၣ်လဲၤဆူတၢ်လီၢ်အသီတဖၣ် ဝးဝးလီၤ. လဲၤလၢတၢ်လီၢ်တတီဘၣ်တီ, ဒ်သိးခရံာ်ဖိအတၢ်ဟူးတၢ်ဂဲၤ ဖးဒိၣ်လၢတၢ်မၤလၢထီၣ်ပှဲၤထီၣ်က့ၤယွၤအတၢ်ကိၢ်လၢ ကမၤဂုာ်ထီၣ်ပသီထီၣ်က့ၤဟီၣ်ခိၣ်အဂီၢ်လီၤ. Transform ပကမၤဂုာ်ထီၣ်ပသီထီၣ်ဟီၣ်ခိၣ်အဂီၢ်လီၤ. မ့မ့ၢ်လၢ အဃိဒီးဖဲန့ၣ်ထံၣ်ဝဲဒၣ်တၢ်လီၤဆီတခါလၢ evangelism န့ၣ် စးထီၣ်ဝဲဒၣ်လၢပပူၤ ဒီးပမၤဝဲဒၣ် ဒ်မူဒါလၢအလီၤဘၣ်ပှၤအသိး, တၢ်လၢပမၤအီၤသ့, တၢ်လၢပမၤအီၤန့ၢ်သ့ၣ်တဖၣ် ဘၣ်ထွဲဒီးပတၢ်စူၢ်တၢ်နာ် ပတဲဘၣ်ပှၤဂၤ, ဒီးပကွဲက့ၤဟီၣ်ခိၣ်လၢ တၢ်နာ်လၢအိၣ်ဒီးပှၤအလုၢ်အပှ့ၤန့ၣ်န့ၣ် ကနာ်ဝဲသကိးဒီးပှၤလီၤ. အဃိဒီးစးထီၣ်လၢပှၤ မ့မ့ၢ်လၢ mission န့ၣ်န့ၣ် ခီပညီန့ၣ်န့ၣ် တၢ်လၢပဒိးန့ၢ်ဘၣ်တခါလၢမ့ၢ်မူဒါန့ၣ်န့ၣ် ပတဆိးကါအီၤ, ပတသူအီၤဖဲပခိၣ်ပဃၢၤဘၣ်. မ့ၢ်တခီ ပလဲၤဆူတၢ်လီၢ်အဂၤတတီၤ, ပလဲၤလၢဟီၣ်ခိၣ်ဝးဝး, ဒီးပလဲၤစိာ်ခရံာ်ဖိတၢ်စူၢ်တၢ်နာ် ဒီးပမၤလၢထီၣ်ပှဲၤထီၣ်ဝဲဒၣ်ယွၤအတၢ်တိာ်, ဒီးပမၤဂုာ်ထီၣ်ပသီထီၣ်, မၤဃံမၤလၤထီၣ်က့ၤ, မၤမုာ်ထီၣ်က့ၤဟီၣ်ခိၣ်တဘ့ၣ်လၢပလဲၤတုၤလီၤန့ၣ် အန့ၣ်ပကိးလၢ mission န့ၣ်လီၤ. အဃိဒီး ညီနုၢ်ဝဲပတဲလၢပလဲၤမၤ mission, ပလဲၤမၤ mission, မ့မ့ၢ်ဒ်န့ၣ်အဃိသတးဒီး ပလဲၤမၤ mission န့ၣ်န့ၣ် မ့တမ့ၢ်လၢတၢ်ဆှၢလီၤပှၤ ပမၤတသ့ဘၣ်. နာ်က့ဒီး မ့မ့ၢ်လၢ evangelism န့ၣ် ဖဲပအိၣ်လီၤ ပအုၣ်ပသး ပတဲခရံာ်အဂ့ၢ် အန့ၣ်ပမၤသ့လီၤ. အဃိဒီးဖဲန့ၣ်န့ၣ် ယထံၣ်ဝဲဒၣ်လၢလံာ်မဲာ်ဖျၢၣ်ခံဖျၢၣ်န့ၣ်န့ၣ် အတၢ်လီၤဆီဖိအိၣ်ဖဲအံၤ ကဲဆူမဲာ်ညါတခါ ပကကွၢ်ဝဲဒၣ်လၢဘၣ်ဃးလၢ evangelism, တၢ်လၢ evangelism န့ၣ် အခီပညီဒ်လဲၣ်, မ့ၢ်ဝဲတၢ်ဟ့ၣ်ခီနီၣ်လီၤတၢ်သးခုကစီၣ်ဘၣ်ဃး ကစၢ်ယ့ၣ်ၡူးခရံာ်အဂ့ၢ်အကျိၤ ဆူပှၤလၢပဃၢၤဝးဝး. ခီပညီ တၢ်လၢအိၣ်ဒီးပှၤလၢပမ့ၢ်တဲလၢတၢ်သးခုကစီၣ်န့ၣ် ပကဘၣ်တဲ, နာ်က့ဒီးတမ့ၢ်ပလဲၤတဲပကစီၣ်ဘၣ်, မ့ၢ်တခီပလဲၤတဲပကစၢ်ယ့ၣ်ၡူးခရံာ်အဂ့ၢ်အကျိၤ ဆူပှၤလၢပဃၢၤဝးဝး, မ့ၢ်ပလဲၤတဲခရံာ်အဂ့ၢ်လီၤနီၤ. ခီပညီဖဲန့ၣ်န့ၣ် knowing God and knowing about God, knowing Jesus and knowing about Jesus. ခီပညီ ပလဲၤဒီးပတဲဘၣ်ဝဲဒၣ်တၢ်သးခုကစီၣ် ပလဲၤတဲဝဲဒၣ်ခရံာ်အဂ့ၢ်အကျိၤ about Jesus, ဘၣ်ဃးလၢကစၢ်ယ့ၣ်ၡူးခရံာ်အဂ့ၢ်အကျိၤလီၤ. နာ်က့ဒီးပှၤလၢအနၢ်ဟူပတၢ်တဲ ဒီးကတူၢ်လိာ်ကစၢ်ယ့ၣ်ၡူးခရံာ် ဒီးကသ့ၣ်ညါခရံာ်အီၤန့ၣ်န့ၣ် အဝဲအနီၢ်ကစၢ်ဒၣ်ဝဲအမူဒါလီၤ. အဃိဒီး တၢ်လၢယအဲၣ်ဒိးဒုးထံၣ်ဝဲန့ၣ် ဝဲပလဲၤတဲတၢ်သးခုကစီၣ်လီၤန့ၣ်န့ၣ် ပမူပဒါန့ၣ်မ့ၢ်ဒၣ်ဖဲပလဲၤတဲခရံာ်အဂ့ၢ်လီၤ. လၢခရံာ်မ့ၢ်တၢ်မနုၤလဲၣ်အီၤဒ်န့ၣ်န့ၣ် ပှၤလၢအဒိကနၣ် ပှၤလၢအနၢ်ဟူပတၢ်ကစီၣ်န့ၣ်န့ၣ် ကဘၣ်စၢကွၢ်ဝဲဒၣ်လၢကစၢ်, ကဘၣ်မၤကွၢ်ဝဲဒၣ်လၢကစၢ်လီၤ. အဃိဒီးဖဲန့ၣ်န့ၣ် about Jesus ဒီးလၢ ခီပညီပလဲၤတဲခရံာ်အဂ့ၢ်အကျိၤကွၢ်, တမ့ၢ်ပလဲၤတဲခရံာ်ဘၣ်. မ့ၢ်စ့ၢ် လၢပကတဲခရံာ်အဂီၢ်န့ၣ်န့ၣ် အဝဲအနီၢ်ကစၢ်ဒၣ်ကဘၣ်စၢကွၢ်လၢကစၢ်လီၤ. အဃိဒီးဖဲယအဲၣ်ဒိးဒုးထံၣ်ဝဲဒၣ်တမံၤလၢ အါစုအါဘျီပမၤတၢ်သးခုကစီၣ်စံးန့ၣ် ပလဲၤတဲပှၤဂၤလၢခရံာ်အဂ့ၢ်လီၤ. တမ့ၢ်ပလဲၤစိာ်န့ၢ်အီၤကစၢ်ယ့ၣ်ၡူးခရံာ်ဒီတဂၤညါလၢအပူၤဘၣ်. အန့ၣ်မ့ၢ်ဝဲဒၣ် evangelism. ဒီးအါစုအါဘျီန့ၣ်န့ၣ် ဖီတၢၣ်မ့ၢ်တၢ်ကွဲမုာ်ပှၤကိးဂၤ လၢတၢ်တူၢ်လိာ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒ်နီၢ်ကစၢ်အတၢ်အုၣ်က့ၤခီၣ်က့ၤကစၢ်ဒီးကဲထီၣ်အပျဲၢ်အဘီၣ်ပိာ်ထွဲအခံန့ၣ်လီၤ. အဃိဒီးဖဲန့ၣ်တၢ်လၢ evangelism န့ၣ်န့ၣ် ပလဲၤဒီးတဲဘၣ်ပှၤဂၤလၢကစၢ်ယ့ၣ်ၡူးခရံာ်အဂ့ၢ် ပကွဲမုာ်အီၤလၢကတူၢ်လိာ်ကစၢ်ယ့ၣ်ၡူးခရံာ် ခံမံၤတမံၤန့ၣ် လၢကဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ, သၢမံၤတမံၤလၢကကဲထီၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်အဂီၢ်, အန့ၣ်မ့ၢ်ဝဲဒၣ် evangelism အတၢ်ဖံးတၢ်မၤလီၤ. ပလဲၤ ပကွဲမုာ်အီၤလၢတၢ်စူၢ်တၢ်နာ်ခရံာ်, ဒီးအဝဲ ပလဲၤတဲဘၣ်အီၤလၢတၢ်အီၣ်ကုးအီၣ်က့ၤအဂ့ၢ်, ဒီးမ့ၢ်နာ်ဝဲ မ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်အီၤန့ၣ်န့ၣ် ပကဘၣ်ဒုးကဲထီၣ်က့ၤအီၤလၢအပျဲၢ်အဘီၣ်. ခီပညီ make disciple ပကဘၣ်ဒုးကဲထီၣ်က့ၤလၢခရံာ်အပျဲၢ်အဘီၣ်. တမ့ၢ်ထဲလၢပလဲၤတဲတၢ်သးခုကစီၣ်ဒီးဝံၤတမ့ၢ်ဘၣ်. ပတဲဝံၤန့ၣ် အဝဲမ့ၢ်တူၢ်လိာ်ဝဲန့ၣ်န့ၣ် ခံပတီၢ်တပတီၢ်န့ၣ်န့ၣ် အဝဲ ပကဘၣ်တဲပၠးလၢတၢ်အီၣ်ကုးအီၣ်က့ၤအဂ့ၢ်, သၢပတီၢ်တပတီၢ်န့ၣ် ပကဘၣ်ဒုးကဲထီၣ်က့ၤအီၤလၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်လီၤ. အဃိဒီးကစၢ်ယ့ၣ်ၡူးခရံာ်မၤလိာ်ဖဲမးသဲ 28 န့ၣ်န့ၣ် ဒုးကဲထီၣ်ဘၣ် ပကဘၣ်လဲၤ ဒုးကဲထီၣ်ပှၤကလုာ်တဖၣ်လၢကစၢ်ယ့ၣ်ၡူးခရံာ်အပျဲၢ်အဘီၣ်, ဒီးပကဘၣ်ဘျၢလၢပာ်ဖှိၣ်သးစီဆှံ မ့ၢ်အၢၣ်လီၤဝဲ အခီပညီ ဟ့ၣ်အီၤတၢ် ဒီးဟ့ၣ်အီၤတၢ်သိၣ်လိနဲၣ်ယုာ်သၢမံၤတမံၤ. အန့ၣ်မ့ၢ်ဝဲဒၣ်တၢ်လၢ evangelism အတၢ်ဖံးတၢ်မၤလီၤ. ဒီးတၢ်သးခုကစီၣ်အံၤန့ၣ်န့ၣ် ဆူပှၤကိးဂၤန့ၣ်မ့ၢ်ပကိးလၢ evangelism လီၤ. ခီပညီ ပှၤကိးဂၤန့ၣ်လၢအနာ်ကစၢ်ယ့ၣ်ၡူးခရံာ်န့ၣ် ကဲထီၣ်ဝဲဒၣ် evangelism လံ. ဒီးတၢ်သးခုကစီၣ်အံၤစ့ၢ်ကီးန့ၣ် မ့ၢ်တၢ်လၢပှၤခဲလၢာ်ခဲဆ့အဂီၢ်လီၤ. စီၤသူစီၤဝါ မတၤမတၤလဲၣ် ပှၤလၢအိၣ်လၢပဃၢၤဝးဝးန့ၣ်န့ၣ် ကဘၣ်နၢ်ဟူ, ကဘၣ်သ့ၣ်ညါ, ဒီးကဘၣ်ဒိးန့ၢ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ်, ဒီးကဘၣ်တူၢ်လိာ်ကစၢ်ယ့ၣ်ၡူးခရံာ် ကကဲထီၣ်က့ၤပှၤပိာ်က့ၤခရံာ်အခံအဂီၢ်, အန့ၣ်မ့ၢ်ဝဲဒၣ်ပှၤခရံာ်ဖိ, ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဂၤဒဲးန့ၣ်န့ၣ် အတၢ်ဖံးတၢ်မၤလီၤ. အဃိဒီးတၢ်သးခုကစီၣ်ဆူပှၤကိးဂၤအဂီၢ်န့ၣ်မ့ၢ်ဝဲဒၣ် evangelism လီၤ. အဃိဒီး ပနၢ်ပၢၢ်သ့စ့ၢ်ကီးလၢပှၤကိးဂၤန့ၣ်လၢအနာ်ကစၢ်ယ့ၣ်ၡူးခရံာ်န့ၣ် ကဘၣ်မၤဝဲဒၣ် evangelist, ကဘၣ်မၤဝဲဒၣ်တၢ်သးခုအကစီၣ်အတၢ်ဖံးတၢ်မၤန့ၣ်လီၤ. ဒ်သိးန့ၣ်န့ၣ် တၢ်သးခုကစီၣ်အတၢ်ဖံးတၢ်မၤအံၤ အတၢ်ကွၢ်စိန့ၣ်မနုၤလဲၣ်. အလီၢ်ခၢၣ်သးန့ၣ်မ့ၢ်တၢ်အီၣ်ကုးအီၣ်က့ၤအတၢ်ကစီၣ်, ဒီးပှၤဟီၣ်ခိၣ်ဖိအတၢ်လိၣ်နီၢ်နီၢ်တခီမ့ၢ် တၢ်ဟဲက့ၤဆူကစၢ်ယွၤအအိၣ် ခီဖျိတၢ်နာ်ကစၢ်ယ့ၣ်ၡူးခရံာ်န့ၣ်လီၤ. ပမၤတၢ်သးခုကစီၣ်အ center န့ၣ်မ့ၢ်မနုၤလဲၣ်. မ့ၢ်ဝဲဒၣ်လၢ တၢ်အုၣ်က့ၤခီၣ်က့ၤ အတၢ်ကစီၣ်န့ၣ် ကတုၤဆူဟီၣ်ခိၣ်ဂီၤဝး, ကတုၤဆူပှၤလၢပကိၢ်ပဃၢၤခဲလၢာ်, ဒီးပှၤဟီၣ်ခိၣ်ဖိအတၢ်လိၣ်နီၢ်နီၢ်န့ၣ် မ့ၢ်ဝဲဒၣ်ကဘၣ်ဟဲက့ၤဆူကစၢ်ယွၤအအိၣ် ဒီးခီဖျိကစၢ်ယ့ၣ်ၡူးခရံာ်, ခီပညီဝဲပလဲၤတဲတၢ်အုၣ်က့ၤခီၣ်က့ၤအကစီၣ်, ဒီးအမ့ၢ်သ့ၣ်န့ၣ် တူၢ်လိာ်တၢ်အုၣ်က့ၤခီၣ်က့ၤအကစီၣ်ဝံၤ ဟဲက့ၤကဒါက့ၤဆူကစၢ်ယွၤအအိၣ် ခီဖျိကစၢ်ယ့ၣ်ၡူးခရံာ်, အန့ၣ်မ့ၢ်ဝဲဒၣ် ပတၢ်မၤတၢ်သးခုကစီၣ်အတၢ်ကွၢ်စိလီၤ. မ့မ့ၢ်ဒ်န့ၣ်အဃိသတးဒီး ယၤခဲလၢာ် နၤနီတစဲးတမ့ၢ်ဘၣ်. မ့မ့ၢ်တခီန့ၣ်န့ၣ် နၤခဲလၢာ် ယၤနီတစဲး. ခီပညီဖဲန့ၣ်ကပာ်စ့ၢ်ကီးဒီးတၢ်လုၢ်ထီၣ်ပာ်ထီၣ်အသး, ဒီးတၢ်သ့တၢ်လၢ်လၢအိၣ်ဒီးပှၤ, ဒီးတၢ်လၢပမၤသ့တမံၤလၢ်လၢ် ပမၤအီၤ ပစူးကါအီၤဖဲအံၤသ့ဝဲဒၣ်န့ၣ်လီၤ. နကတၢၢ်လၢပဘၣ်နၢ်ပၢၢ်ဖဲန့ၣ်မ့ၢ်ဝဲဒၣ် စးထီၣ်သးလၢပပူၤ မုာ်သးမၤကလီလၢယွၤအဂီၢ်လီၤ. ခီပညီ မတဂၤဆှၢလီၤနၤန့ၣ် မတဂၤဃုထၢပူၤ, ဒီးလၢတၢ်သအဲၣ်ဘၣ်ကစၢ်ယွၤ လၢတၢ်သူၣ်အိၣ်သးအိၣ်ဘၣ်က့ၤ ကစၢ်ယွၤ ဒီးတၢ်အုၣ်က့ၤခီၣ်က့ၤလၢပဒိးန့ၢ်ဘၣ်ကလီ တၢ်သးခုကစီၣ်လၢပဒိးန့ၢ်ဘၣ်န့ၣ်န့ၣ် ပနီၢ်ကစၢ်ဒၣ်ဝဲ willingly လၢတၢ်သူၣ်ဆူၣ်သးဂဲၤအပူၤ လၢတၢ်သးဆူၣ်အပူၤ ပမၤဖဲပမၤအီၤသ့န့ၣ်လီၤ. အန့ၣ်ပကိးလၢ အဝဲ evangelism ဒီးတၢ်ကွၢ်စိန့ၣ်မ့ၢ်ဝဲဒၣ် ဟီၣ်ခိၣ်ဖိကနၢ်ဟူတၢ်အုၣ်က့ၤခီၣ်က့ၤ, ဒီးဟီၣ်ခိၣ်ဖိသ့ၣ်တဖၣ်ကဟဲက့ၤ turning ကဟဲက့ၤကဒါက့ၤဆူကစၢ်ယွၤအအိၣ် ခီဖျိကစၢ်ယ့ၣ်ၡူးခရံာ်, တမ့ၢ်ခီဖျိလၢနၤဒီးယၤဘၣ်, တမ့ၢ်ခီဖျိလၢပတၢ်လဲၤတဲအဃိဘၣ်, မ့ၢ်တခီ ခီဖျိလၢကစၢ်ယ့ၣ်ၡူးခရံာ်လီၤ. ဒီး evangelism မ့ၢ်ဝဲ စံးကတိၤတၢ်ဆူပှၤကိးဂၤလၢတၢ်လီၢ်ကိးပူၤဒဲး ဘၣ်ဃးတၢ်သးခုကစီၣ်လီၤ. တၢ်လၢ evangelism မ့ၢ်ဝဲဒၣ်ပကဘၣ်တဲတၢ် word ပကဘၣ်သူတၢ်ပတၢ်ကတိၤ, ဒီးပတၢ်ကတိၤဝဲန့ၣ်န့ၣ် ပကဘၣ်ဒုးကဲထီၣ်က့ၤအီၤဝဲဒၣ်လၢ လံာ်မၢဖျၢၣ် လီၢ်ကိးပူၤဒဲးဘၣ်ဃးဒီးတၢ်သးခုကစီၣ်လီၤ. အဃိဒီး evangelism န့ၣ်မ့ၢ်ဝဲဒၣ် a word that you have to say မ့ၢ်ဝဲဒၣ်လံာ်မၢဖျၢၣ်လၢနကဘၣ်တဲအီၤလၢနထးခိၣ်လီၤ. Okay, and evangelism ခဲကပမ့ၢ်လၢ mission န့ၣ် အဝဲ opposite မ့ၢ် mission န့ၣ်န့ၣ် အဝဲအ trend အိၣ်ဒၣ်လၢအဂၤတကပၤဒီး နက့ဒီးပကတဲဆိပာ်စၢၤဖဲ တၢ်လၢ evangelism န့ၣ်မ့ၢ်ဝဲဒၣ် တၢ်ကတိၤ word ပကဘၣ် convey ပကဘၣ်တဲပၠးပှၤဂၤ လၢတၢ်သးခုကစီၣ် အါအါ ဒီးတဲဒီဒူၣ် တဲဝးဝး အန့ၣ်မ့ၢ်ဝဲဒၣ် evangelism လီၤ. တမ့ၢ်နကဘၣ်မၤလၢပှဲၤထီၣ်အီၤ ကိးမံၤ နအိၣ်မူထီၣ်ဘးမးနဘၣ်တဲတမ့ၢ်ဘၣ်. ဒီးတမ့ၢ်လၢနကဘၣ်မၤဝးဝးလၢပှဲၤခဲလၢာ် နကဘၣ်မ့ၢ် perfect မး နကဘၣ်တဲတၢ်သးခုကစီၣ်တမ့ၢ်ဘၣ် အဲၣ်ဒိးတဲခီပညီန့ၣ် ခီပညီဟီၣ်ခိၣ်အံၤ ပှၤ perfect ပှၤလၢပှဲၤပှဲၤတအိၣ်နီတဂၤဘၣ်. ဒီးနမ့ၢ် ခီၣ်လၢနလၢနပှဲၤဘၣ်န့ၣ် မ့ၢ်ကုာ်နသးဒီး နသံဒၣ်က့ၤ ပသံဒၣ်က့ၤ တမ့ၢ်ပကုာ်ဘၣ်ပသးဘၣ်. မ့မ့ၢ်တခီလၢပတၢ်ဂံၢ်စၢ်ဘါစၢ်ဒၣ်က့ၤ ပဒိးန့ၢ်ဘၣ်တၢ်နာ်လၢအစီဆှံန့ၣ်န့ၣ် ပကဘၣ်အုၣ်ပသးန့ၣ်လီၤ. တမ့ၢ်လၢပနီၢ်ကစၢ်အတၢ်လၢတၢ်ပှဲၤမး ဒီးပ 100% perfect စီဆှံမး ပတဲကစၢ်ယွၤကလုၢ်ကထါတမ့ၢ်ဘၣ်. ဒီး evangelism အံၤန့ၣ် မၤအသးဖဲပှၤတနီၤနီၤတချုးန့ၢ်ဒံးဘၣ်တၢ်အုၣ်က့ၤခီၣ်က့ၤဒၣ်လဲာ်လီၤ. ဘၣ်ဆၣ်ပကဘၣ်စံးကတိၤရၤလီၤအီၤလၢအဂ့ၢ်လီၤ. ခီပညီ ပှၤတနီၤနီၤတချုးနၢ်ဟူ တၢ်သးခုကစီၣ်လၢပှၤအံၤဒၣ်ကဲန့ၣ် လၢအသးပူၤန့ၣ် ပလၢၢ်ဘၣ်ယွၤအတၢ်အဲၣ်အိၣ်စ့ၢ်ကီးလီၤ. အဃိဒီးဒ်လဲၣ်ဂ့ၤဒ်လဲၣ်န့ၣ် တၢ်လၢ evangelism န့ၣ် ပကဘၣ်လဲၤဒီးတဲ, ပကဘၣ်လဲၤဒီးရၤလီၤတၢ်သးခုအကစီၣ်အံၤန့ၣ်လီၤ. အန့ၣ်ပကိးလၢ evangelism အတၢ်ကွၢ်စိလီၤ. ဒီးပကထံၣ်ဘၣ်ဒိတဲာ်ဖဲန့ၣ်န့ၣ် တၢ်အံၤခီပညီ evangelism အံၤပာ်ဃုာ်ဒီး နီၢ်ကစၢ်အတၢ်အုၣ်သး, personal witness, နီၢ်ကစၢ်အတၢ်အုၣ်သး, တၢ်စံၣ်တဲၤတဲလီၤ, တၢ်ဟ့ၣ်ခီနီၣ်လီၤဒ်သိးလံာ်က့သ့ၣ်တဖၣ်, ဒီးမ့တမ့ၢ်န့ၣ် ပစူးကါဝဲဒၣ် social media လၢတၢ်ရၤလီၤတၢ်သးခုကစီၣ်အဂီၢ်သ့စ့ၢ်ကီးလီၤ. လၢပစိၤခဲအံၤန့ၣ် ပဟးတတုၤဘၣ်လၢဟီၣ်ကဝီၤဝး, နာ်က့ပသူ social media မ့ၢ်ဂ့ၤ, လၢတၢ်စံၣ်တဲၤတဲလီၤမ့ၢ်ဂ့ၤ, လၢနီၢ်ကစၢ်တၢ်အုၣ်သးမ့ၢ်ဂ့ၤ, ပမၤအီၤလၢကျဲဒ်အံၤသ့ၣ်တဖၣ်သ့ဝဲဒၣ်န့ၣ်လီၤ. ခီပညီအဝဲတအိၣ်ဟဲခီဖျိလၢတၢ်ကရၢကရိတခါခါမး, ပတဲပအုၣ်ပသးတမ့ၢ်ဘၣ်. မ့မ့ၢ်တခီန့ၣ် လၢဟဲထီၣ်လၢပသူၣ်ကံၢ်သးလဲပူၤ, လၢတၢ်အဲၣ်ဘၣ်ကစၢ်ယွၤ လၢပဒိးန့ၢ်ဘၣ်တၢ်လုၢ်ဒိၣ်ပှ့ၤဒိၣ်အံၤန့ၣ်န့ၣ် ပဟ့ၣ်ခီဟ့ၣ်နီၤဒီးပဒုးနၢ်ဟူပှၤဂၤလီၤ. အဃိဒီး evangelism န့ၣ် တဟဲဝဲဒၣ်လၢတၢ်ကရၢကရိအ background ဘၣ်, တ base သးလၢအဝဲ foundation ဘၣ်. မ့မ့ၢ်တခီန့ၣ် စးထီၣ်သးလၢပနီၢ်ကစၢ်အပူၤန့ၣ်လီၤ. ကဲ evangelism မ့ၢ်ဝဲဒၣ် talking Jesus မ့ၢ်ပကဘၣ်တဲကစၢ်ယ့ၣ်ၡူးခရံာ်. အဃိဒီး ကြၢးမ့ၢ်ပှၤခရံာ်ဖိကိးဂၤ အတၢ်အိၣ်မူလီၢ်ခၢၣ်သးလီၤ. Christian lifestyle ပတၢ်အိၣ်မူအတၢ်ဆၢကတီၢ်ဆ့ၣ်နီၤခဲလၢာ်ခဲဆ့ ပတၢ်အိၣ်မူအံၤန့ၣ် ကဘၣ်မ့ၢ်ဝဲဒၣ် evangelism န့ၣ်လီၤ. အဃိဒီး ပဘၣ်တၢ်ကိးပှၤ ပဘၣ်တၢ်မၤထူၣ်ဖျဲးပှၤလၢတၢ်သးခုကစီၣ်အံၤန့ၣ်န့ၣ် ပကဘၣ်မူလၢတၢ်သးခုကစီၣ် မ့ၢ်တၢ်သးခုကစီၣ် ဒီးပကဘၣ်တဲတၢ်သးခုကစီၣ်န့ၣ်လီၤ. အဃိဒီးဖဲအံၤန့ၣ် ပထံၣ်ဘၣ်လၢဟီၣ်ခိၣ်ဖိ 67 မျးကယၤန့ၣ်န့ၣ် တမ့ၢ်ခရံာ်ဖိဘၣ်. တသ့ၣ်ညါခရံာ်အဃိ နအိၣ်ဒီးတၢ်ရ့လိာ်မုာ်လိာ်လံဧါ. ခီပညီန့ၣ်န့ၣ် ယမၤ research တခါန့ၣ်န့ၣ် ဟီၣ်ခိၣ်အံၤန့ၣ်န့ၣ် 67 မျးကယၤန့ၣ် တနၢ်ဟူ တတူၢ်လိာ် တအၢၣ်လီၤကစၢ်ယ့ၣ်ၡူးခရံာ်ဒ်မ့ၢ်အတၢ်အုၣ်က့ၤခီၣ်က့ၤဒံးဘၣ်, လိၣ်ဘၣ်ဝဲဒၣ်တၢ်သးခုကစီၣ် good news လၢမ့ၢ်ဝဲဒၣ် evangelist အဃိဒီး ပှၤသ့ၣ်တဖၣ်န့ၣ် ပကဘၣ်လဲၤရ့လိာ်မုာ်လိာ်, မ့ၢ်နရ့လိာ်မုာ်လိာ်နသးလံဧါ. ဟီၣ်ခိၣ်ဖိ 20 မျးကယၤမ့ၢ်ပှၤတူၢ်လိာ် ပှၤစံၣ်တဲၤအီၤကစၢ်ယ့ၣ်ၡူးခရံာ်အဂ့ၢ်လံဧါ. ခီပညီတဲလၢ ထဲ 20 မျးကယၤန့ၣ်မ့ၢ်ပှၤလၢအတူၢ်လိာ်, နာ်က့ဒီး ပှၤလၢအတူၢ်လိာ်အံၤန့ၣ်န့ၣ် မ့ၢ်ပှၤလဲၤတဲဘၣ်အီၤလၢကစၢ်ယ့ၣ်ၡူးခရံာ်အဂ့ၢ်လံဧါ. ခီပညီ 70 မျးကယၤတတူၢ်လိာ်ဝဲဒံးဘၣ်, 20 မျးကယၤဒီး 67 မျးကယၤန့ၣ် တတူၢ်လိာ်ဝဲဒံးဘၣ်. မ့မ့ၢ်လၢ 20 မျးကယၤဒီးတူၢ်လိာ်ဝဲကစီဒီ, နာ်က့ဒီးမ့ၢ်ပှၤလဲၤတဲအီၤကစၢ်ယ့ၣ်ၡူးခရံာ်အဂ့ၢ်လံဧါ. မ့ၢ်ပှၤ 43 မျးကယၤမ့ၢ်အစူၢ်နာ်တၢ်ဂဲၤဆၢထၢၣ်သမူထီၣ်က့ၤလံဧါ. ခီပညီ 20 မျးကယၤတူၢ်လိာ်ဝဲကစီဒီလီၤ. သနာ်က့ဒီး မ့မ့ၢ်လၢ 34 မျးကယၤအံၤန့ၣ် မ့ၢ်အနာ်ဒံးတၢ်ဂဲၤဆၢထၢၣ်သမူထီၣ်က့ၤ restoration ကစီဒီလံဧါ. အဃိဒီးအဲၣ်ဒိးတဲဝဲဒၣ်လၢတၢ်န့ၣ်မ့ၢ်ဒၣ် တၢ်တဲကစၢ်ယ့ၣ်ၡူးခရံာ်အဂ့ၢ်အံၤန့ၣ် ဒုးထံၣ်ပှၤလၢတၢ်အိၣ်ဒီဒူၣ်ဒံးလီၤ. ဒီးခဲအံၤပသ့ၣ်ညါဘၣ်လၢပှၤကညီ ကရင်ပြည်နယ်န့ၣ် 20 မျးကယၤန့ၣ် ပှၤခရံာ်ဖိ, ဝံၤဒီးအဂၤ 80 မျးကယၤန့ၣ် တမ့ၢ်ပှၤခရံာ်ဖိဒံးဘၣ်. အဃိဒီးအန့ၣ်မ့ၢ်ဝဲဒၣ်ပ mission field ပတၢ်သးခုကစီၣ်အလီၢ်စ့ၢ်ကီးလီၤ. ဒီးကီၢ်ပယီၤလၢပအိၣ်မ့ၢ်ဂ့ၤ, ခဲကီၢ်ကၠီၣ်တဲၣ်လၢယအိၣ်ကဒုမ့ၢ်ဂ့ၤ, 1% ဒၣ်က့ၤတအိၣ်ဒံးဘၣ်ပှၤခရံာ်ဖိန့ၣ်. အဃိဒီးတၢ်သ့ၣ်တဖၣ်အံၤန့ၣ်မ့ၢ်ဝဲဒၣ် ဒုးထံၣ်ပှၤလၢ ပကဘၣ်မၤဝဲဒၣ် evangelist, ပကဘၣ်မၤဝဲဒၣ်တၢ်သးခုအကစီၣ်န့ၣ်လီၤ. အဃိဒီး evangelist န့ၣ်မ့ၢ်တၢ်မနုၤလဲၣ်. မ့ၢ်ဝဲဒၣ် မ့ၢ်ဝဲတၢ်ရၤလီၤယွၤအတၢ်အဲၣ်တၢ်ကွံလၢ တၢ်သ့ၣ်ညါ အဒုးသ့ၣ်ညါပှၤခီဖျိကစၢ်ယ့ၣ်ၡူးခရံာ် လၢသးစီဆှံအစိကမီၤအပူၤလီၤ. အဃိဒီး evangelism န့ၣ် ပာ်ဖှိၣ်ဝဲဒၣ်လၢလံာ်မၢပျၢၤလၢမ့ၢ်ဝဲဒၣ် ယွၤ ကစၢ်ယ့ၣ်ၡူးခရံာ် သးစီဆှံ, ခီပညီ ပၢ်ကစၢ် ဖိကစၢ် သးစီဆှံကစၢ်, ယွၤသၢဂၤတဂၤဃီန့ၣ် ပာ်ဝဲဒၣ်ဖဲန့ၣ်လီၤ. အဃိဒီးပမၤ evangelist န့ၣ် ပှၤန့ၣ်မ့ၢ်တၢ်ကရူၢ်ကရၢမတၤလဲၣ်, no, no, no. Evangelist အ nature န့ၣ်န့ၣ် မ့ၢ်ဝဲဒၣ် ယွၤသၢဂၤတဂၤအတၢ်ပာ်ဖှိၣ်သးဖဲန့ၣ်လီၤ. အဃိဒီးပကဘၣ်ရၤလီၤယွၤအတၢ်အဲၣ်တၢ်ကွံ ခီဖျိကစၢ်ယ့ၣ်ၡူးခရံာ်လၢသးစီဆှံအစိကမီၤလီၤ. အဃိဒီး ပှၤတဂၤလၢကမၤ evangelism န့ၣ် ကဘၣ်ဒိးန့ၢ်မၤဆိယွၤအတၢ်အဲၣ်က့ၤ, ဒီးကဘၣ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒီးကဘၣ်ပျဲသးစီဆှံမၤတၢ်လၢအပူၤနၤ. အန့ၣ်မးန့ၣ်န့ၣ် ပလဲၤအုၣ်ပသးမ့ၢ် ပလဲၤတဲတၢ်သးခုကစီၣ်မ့ၢ်ဂ့ၤ, ပလဲၤစံၣ်တဲၤတဲလီၤတၢ်မ့ၢ်ဂ့ၤန့ၣ်န့ၣ် ကအိၣ်ဒၣ်ဒီးတၢ်မူထီၣ်ဂဲၤထီၣ်လီၤ. ဒီးတၢ်အံၤပဒိးန့ၢ်အီၤသ့မ့ၢ်လၢယွၤန့ၣ်မူဝဲ, ဒီးဟူးဂဲၤမၤတၢ်ခီဖျိသးစီဆှံလၢဟံၣ်ဖိဃီဖိအပူၤ, ကိးဆၢကတီၢ်ဒဲး တၢ်လီၢ်လၢပဖံးပမၤအပူၤ, လၢပတၢ်အိၣ်မူကိးနံၤဒဲးအပူၤစ့ၢ်ကီးလီၤ. ခီပညီ တၢ်သးခုကစီၣ်လၢပကိး evangelism န့ၣ် ပမၤအီၤသ့ဖဲလဲၣ်. ပမၤအီၤသ့လၢတၢ်လီၢ်ကိးပူၤဒဲးလီၤ. ဖဲသးစီဆှံမၤတၢ်လၢပပူၤ ပစးလၢဟံၣ်ပူၤဃီပူၤ, ပစးလၢတၢ်ဆၢကတီၢ်မ့ၢ်ဂ့ၤ, တၢ်လီၢ်မ့ၢ်ဂ့ၤ, ဖဲပအိၣ်မူတနံၤဘၣ်တနံၤမ့ၢ်ဂ့ၤန့ၣ်န့ၣ် ပမၤအီၤသ့န့ၣ်လီၤ. ဒီးတၢ်အခီၣ်ထံးကတၢၢ်တမံၤန့ၣ် တမ့ၢ်ပမၤတၢ်အဆိလၢယွၤအဂီၢ်ဘၣ်. ဘၣ်ဆၣ်ထီဘိစးထီၣ်ဒၣ်အသးလၢကစၢ်ယွၤဝံဟဲတုၤဆူပအိၣ်လီၤ. ယွၤဃုထၢပှၤအဃိ, တမ့ၢ်ပဃုထၢ, ယွၤဃုထၢပှၤအဆိ, တမ့ၢ်ပဃုထၢဆိကစၢ်ယွၤဘၣ်. ခီပညီ အဲၣ်ဒိးတဲဝဲဒၣ်လၢ evangelism န့ၣ်န့ၣ် စးထီၣ်အသးလၢကစၢ်ယွၤ, ကစၢ်ယွၤဒုးအိၣ်ထီၣ်, ကစၢ်ယွၤဃုထၢ, ကစၢ်ယွၤမၤ, ဒီးကစၢ်ယွၤဆှၢလီၤဆူပအိၣ်, ဒီးအဝဲပဒိးန့ၢ်ဘၣ်လံန့ၣ်န့ၣ် ပကဘၣ်ဟ့ၣ်ခီဟ့ၣ်နီၤဆူပှၤဂုၤပှၤဂၤ. ဒီးတမ့ၢ်ပမၤဆိတၢ်လၢကစၢ်ယွၤဘၣ်, တမ့ၢ်ပဃုဆိယွၤဘၣ်, ယွၤဃုဆိပှၤ, ယိၤဟၣ် 3:16 န့ၣ် အဝဲန့ၣ်ပာ်ဖျါဝဲဒၣ်လၢ ယွၤဟ့ၣ်လီၤအဖိခွါန့ၣ် လၢဟဲဃုက့ၤပှၤလီၤ. အဃိသတးဒီး evangelism န့ၣ် စးထီၣ်အသးလၢ divine initiate, ယွၤစးထီၣ်ဝဲဒၣ်, ဒီးယွၤဆှၢလီၤဝဲဒၣ်ဆူနၤယၤ, ဒီးအဝဲပကဘၣ်ထးလဲၤစိာ်တဆီဒီးဆူပှၤလၢအတနၢ်ဟူဒံးဘၣ်လီၤ. ခီပညီမ့ၢ် လက်ဆင့်ကမ်း ပကဘၣ်လဲၤတဆီဘၣ်ဆီလီၤ. သနာ်က့ဒီး လၢပဖီခိၣ်အိၣ်ဒီးယွၤအတၢ်အဲၣ်, ကစၢ်ယ့ၣ်ၡူးခရံာ်, ဒီးသးစီဆှံအစိကမီၤအိၣ်ဝဲဒၣ်ဖဲန့ၣ်လီၤ. ဒီးပှၤလၢအကိးပှၤတဂၤ အတၢ်ဂံၢ်ဆူၣ်ဘါဆူၣ်အပူၤကိးပှၤအဃိ, ပဟံးဃာ်ကစၢ်ယ့ၣ်ၡူးခရံာ်, လၢတၢ်အံၤအဃိ အဝဲသ့ၣ်ကဟဲက့ၤ, ဒီးစူၢ်က့ၤနာ်, ဒီးစူၢ်နာ်တူၢ်လိာ်က့ၤတၢ်သးခုကစီၣ်လီၤ. ခီပညီ ပှၤလၢအဃုထၢပှၤအကိးပှၤအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢမ့ၢ်ကစၢ်ယွၤ, ဒီးလၢပဟံးဃာ်ကစၢ်ယ့ၣ်ၡူးခရံာ်အဃိသတးဒီး ပမ့ၢ်လဲၤတဲအီၤ, သးစီဆှံကမၤတၢ် ဒီးပဆှၢနုာ်က့ၤအီၤ, ပကွဲမုာ်က့ၤအီၤ လၢကစၢ်ယွၤအသးနါပှၢ်သ့ဝဲဒၣ်န့ၣ်လီၤ. တၢ်သးခုကစီၣ်အဃိဒီး တၢ်အံၤအခီပညီမ့ၢ်ဝဲဒၣ်မနုၤလဲၣ်. တၢ်မၤတၢ်လၢပခိၣ်ပဃၢၤပာ်ဖျါထီၣ်ဝဲဒၣ် ပဂ့ၤ ပကျဲးစၢးကွၢ်ဆၢၣ်မဲာ်အီၤ, ဒီးကအိၣ်စ့ၢ်ကီးဒီးတၢ်လုၢ်ထီၣ်ပသး, ကပာ်စ့ၢ်ကီးဒီးတၢ်သူၣ်ခုသးခုဒီးပှၤ, ဖ့ၣ်ခီဟ့ၣ်နီၤပှၤဂၤ, ဒီးတၢ်လီၤဘၢသ့ၣ်တဖၣ်စ့ၢ်ကီး ပဒုးထံၣ်က့ၤပှၤဂၤ, ဒီးပဟဲစိာ်က့ၤတၢ်မုၢ်လၢ်, ဒီးပတဲတၢ်မ့ၢ်တၢ်တီ, အဝဲန့ၣ်မ့ၢ်ဝဲဒၣ်မနုၤလဲၣ်, တၢ်မၤ evangelism လီၤ. အဃိဒီး evangelism န့ၣ် ကပာ်စ့ၢ်ကီးဖံးပူၤဃီပူၤ, ကပာ်စ့ၢ်ကီးပဒိကနၣ်ပှၤဂၤအတၢ်တူၢ်ဘၣ်, ကပာ်စ့ၢ်ကီးဒၣ် ပဟ့ၣ်ခီဟ့ၣ်နီၤပှၤဂၤလၢပတၢ်အဲၣ်, ကပာ်စ့ၢ်ကီးဒီးပဆၢထၢၣ်ကွၢ်ဆၢၣ်မဲာ်တၢ်လၢဟဲတၢ်တၢ်, ကပာ်စ့ၢ်ကီးဒီးပလုၢ်ထီၣ်ပသး, ဒီး evangelism န့ၣ် ပာ်စ့ၢ်ကီးဒီး joy တၢ်သးခုလိာ်ဒီးပှၤဖံးပှၤဂၤလၢတၢ်သးခု, ဒီးတၢ်လၢပှၤအဂၤတနၢ်ပၢၢ် လၢမ့ၢ်ဝဲဒၣ် mystery သ့ၣ်တဖၣ်န့ၣ်န့ၣ် ဝဲပလဲၤတဲနၢ်ပၢၢ်အီၤ, ဒီးဖဲပှၤဂၤအတၢ်မုၢ်လၢ်တအိၣ်လၢၤဘၣ်, တၢ်မုၢ်လၢ်လၢာ်လံ, ဝဲပလဲၤတဲအီၤတၢ်မုၢ်လၢ်အဂ့ၢ်, ဒီးတၢ်လၢပတဲသ့ၣ်တဖၣ် ပတဲအီၤတီတီလိၤလိၤ အန့ၣ်မ့ၢ်ဝဲဒၣ် evangelism လီၤ. အဃိဒီးဒ်ပတဲလၢ within စးထီၣ်လၢပပူၤ ဒီးဖ့ၣ်ခီဟ့ၣ်နီၤပှၤဂုၤပှၤဂၤလီၤ. ဒီးလၢတၢ်အဲၣ်မ့ၢ်ပမၤသ့, လၢတၢ်ကတိၤဖျၢၣ်အိၣ်သ့ၣ်တဖၣ်, ဒီးလၢတၢ်ဒိကနၣ်န့ၢ်ပှၤဂၤအတၢ်တူၢ်ဘၣ်သ့ၣ်တဖၣ် ပမၤသ့, အန့ၣ်မ့ၢ်စ့ၢ်ကီးဝဲဒၣ် evangelism လီၤ. ဒီးလၢယတၢ်သိၣ်လိဖဲတမ့ၢ်လၢပကဘၣ်မၤဒ်လဲၣ် ယတတဲဒံးဘၣ်. မ့ၢ်တခီတၢ်လၢပမၤသ့သ့ၣ်တဖၣ်မနုၤလဲၣ်, မ့ၢ်တၢ်သ့ၣ်တဖၣ်အံၤလီၤ. အဃိဒီး ပဟ့ၣ်ပှၤဂၤလၢပတၢ်ဆၢကတီၢ် ပဒိကနၣ်န့ၢ်အတၢ်တူၢ်ဘၣ်, ဒီးပပျဲအဝဲကတိၤတၢ်အါယၤပါယၤဒီး ပဟ့ၣ်အီၤတၢ်ဆၢကတီၢ်, ပကနၣ်န့ၢ်ပှၤဂၤအတၢ်တူၢ်ဘၣ်စ့ၢ်ကီး မ့ၢ်တၢ်သးခုကစီၣ်တခါလီၤ. အန့ၣ်ပမၤလိန့ၢ်လၢကစၢ်ယ့ၣ်ၡူးခရံာ်လီၤ. တၢ်အဲၣ်တူၢ်အဲၣ်တူၢ်သမံစ့ၢ်ကီး ပမၤလိန့ၢ်လၢကစၢ်ယ့ၣ်ၡူးခရံာ်လီၤ. တၢ်အဲၣ်ဘၣ်ပှၤနီၢ်ဆံးနီၢ်စှၤစ့ၢ်ကီး ပမၤလိတၢ်လၢကစၢ်ယ့ၣ်ၡူးခရံာ်လီၤ. ဖဲပှၤဟဲလ့ပစီကစၢ်ယ့ၣ်ၡူးခရံာ် ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်ကတိၤတၢ်လၢတၢ်မ့ၢ်တၢ်တီစ့ၢ်ကီး ပမၤလိန့ၢ်တၢ်လၢကစၢ်ယ့ၣ်ၡူးခရံာ်လီၤ. အဃိဒီး တၢ်လၢပတဲလံာ်မုၢ်ဖျၢၣ်သ့ၣ်တဖၣ်န့ၣ်မ့ၢ်ဝဲဒၣ် ပထံၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အပူၤလီၤ. အန့ၣ်မ့ၢ်ဝဲဒၣ် evangelism လၢပမၤအီၤသ့ဝဲဒၣ်န့ၣ်လီၤ. အဃိဒီးတၢ်အလုၢ်အပှ့ၤန့ၣ် ကဘၣ်မ့ၢ်ဝဲဒၣ်မနုၤလဲၣ်. တၢ်အလုၢ်အပှ့ၤတဖၣ်မ့ၢ်ဝဲ evangelism လီၤ. အခီပညီတၢ်လၢပမၤသ့ၣ်တဖၣ် အန့ၣ်မ့ၢ်ဝဲဒၣ် evangelism အလုၢ်အပှ့ၤ, evangelism အခီပညီ evangelism အတၢ်မ့ၢ်တၢ်န့ၣ်လီၤ. ကဲ ပကလဲၤဆူလံာ်မုၢ်ဖျၢၣ်ခံဖျၢၣ်ဖျၢၣ်လၢ mission တၢ်လၢ mission တခါန့ၣ် မ့ၢ်ဝဲဒၣ် from context to context, စီၤအသးလၢတၢ်ဂ့ၢ်တခါ ဆူပှၤဝဲန့ၣ်န့ၣ် အတၢ်အိၣ်သး, အဃိဒီး from context to context အန့ၣ်မ့ၢ်ဝဲဒၣ် mission. ကဲ, mission ဖုမီယတဲဝံၤလံတၢ်လၢ mission န့ၣ် အိၣ်ဝဲဒၣ် mission ဒီး missionary, mission ဒီး missiology, ခီပညီန့ၣ် ပနီၤဖးန့ၢ်ဝဲဒၣ်လွံၢ်ခါ, ဖုမီယတဲဝံၤလံ. ကဲ ပကကွၢ်ဒီးဆူမဲာ်ညါဒီး တၢ်လၢ mission ခီပညီန့ၣ် လၢ mission မ့ၢ်တၢ်လဲၤတလၢကွံာ်ထံဆၢကီၢ်ဆၢ oversee လၢ တၢ်စူၢ်တၢ်နာ်အဂၤ, ကလုာ်အဂၤ, ကျိာ်အဂၤ, ပလဲၤတလၢကွံာ်ဝဲဒၣ်ပတၢ်, ဒီးပလဲၤဆူပှၤဂၤလၢပတသ့ၣ်ညါ, အန့ၣ်ပကိးဝဲဒၣ်လၢ mission လီၤ. ဒီးတၢ်အံၤမ့ၢ်တၢ်အိၣ်ဖှိၣ်အတၢ်ကိးလၢ တၢ်မၤလၢထီၣ်ပှဲၤထီၣ်ယွၤအတၢ်တိာ်ဆူဟီၣ်ခိၣ်ဒီဘ့ၣ်. ဒီး mission န့ၣ် အဝဲန့ၣ်မ့ၢ်ဝဲဒၣ် organization base အဃိသတးဒီး အဒိယၤယသးဆူၣ်လီၤ ယကလဲၤမၤလီၤ, ယကလဲၤလၢတၢ်လီၢ်တတီၤလီၤ. ယၤယမ့ၢ်တဘၣ်တၢ်ဃုထၢ, ယၤယမ့ၢ်တဘၣ်တၢ်ဆှၢယၤန့ၣ်န့ၣ် ယလဲၤမၤယကိးလီၤသးလၢ missionary တသ့ဘၣ်. ဘၣ်သ့ၣ်ယကိးလီၤသးကသ့လၢ ယမ့ၢ်ဝဲဒၣ် evangelist တဂၤလၢ ယလဲၤတဲတၢ်သးခုကစီၣ်လီၤ. မ့ၢ်စီယစးလၢယနီၢ်ကစၢ်လီၤ. နာ်က့ယၤအံၤတၢ်အိၣ်ဖှိၣ်ဃုထၢယၤ ယၤအံၤန့ၣ်န့ၣ် ယပှၤတဝၢဃုထၢယၤဒီးဆှၢလီၤယၤလၢတၢ်လီၢ်အဂၤတတီၤ, အန့ၣ်န့ၣ် ယကိးလီၤသးလၢ missionary သ့ဝဲဒၣ်န့ၣ်လီၤ. အဃိဒီးမ့မ့ၢ်လၢ missionary အန့ၣ်န့ၣ် မ့ၢ်ဝဲဒၣ်ပလဲၤတလၢကွံာ်တၢ်အဒူၣ်အဆၢ, ဒီးပလဲၤတလၢကွံာ် တၢ်လၢ ပပှၤတဝၢ ဒီးပလဲၤတလၢကွံာ်ဆူတဝၢအဂၤ လၢတၢ်လီၢ်အဂၤ, အန့ၣ်ပကိးဒၣ်လၢ mission လီၤ. သနာ်က့ဒီးအဝဲန့ၣ်ကဘၣ်တၢ်ဆှၢလီၤအီၤ, ပလဲၤလၢပသးဒၣ်ပဝဲတသ့ဘၣ်. ဒီးပှၤကိးဂၤဒဲးန့ၣ်မ့ၢ်ဝဲဒၣ် missionary လီၤ. မ့ၢ်လီၤ, လံာ်မဲာ်ဖျၢၣ်တဖျၢၣ်အံၤန့ၣ်မ့ၢ်လီၤ. ပှၤကိးဂၤဒဲး, ယသ့ၣ်နီၣ်လၢပှၤသရၣ်ဒိၣ် Doctor Arnold ညိၣ် ဟ့ၣ်တၢ်မၤလိတခါတဲဝဲဒၣ်လၢ ပှၤလၢအသးပူၤအိၣ်ဒီးကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် missionary, ပှၤလၢအသးပူၤခရံာ်တအိၣ်ဒံးဘၣ်န့ၣ်မ့ၢ်ဝဲဒၣ်ပ mission field, မ့ၢ်ဝဲဒၣ်ပမၤတၢ်သးခုကစီၣ်အလီၢ်လီၤ. Yes, မ့ၢ်န့ၣ်မ့ၢ်လီၤ. အဃိဒီး ပှၤကိးဂၤဒဲးစ့ၢ်န့ၣ် ယတဲလၢပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဂၤဒဲးန့ၣ် မ့ၢ်ဝဲဒၣ် missionary. အဃိဒီးပှၤတနီၤဆိကမိၣ်ဝဲလၢပှၤကိးဂၤဒဲးမ့ၢ်မၤ mission လီၤဂာ်လၢ mission အလီၢ်တအိၣ်လၢၤဘၣ်. ခီပညီ ပမ့ၢ်ထီၣ်လံာ်စီဆှံကၠိခဲလၢာ် ပဖိပမါကိးဘၣ်ဒ်လဲၣ်. ကဲပှၤဟီၣ်ခိၣ်ဖိခဲလၢာ်မ့ၢ်မၤယွၤအတၢ်မၤခဲလၢာ်, တၢ်အိၣ်ဖှိၣ်သရၣ်အလိၣ်မၤတၢ်မၤဒံးဧါ. ခီပညီပှၤလၢဟးသံကွၢ်တၢ်, ပှၤလၢဟးဂီၤ ဟးကတိၤတၢ်လၢနၢ်ကုချၢအိၣ်စ့ၢ်ကီး. However, ပကဘၣ်သ့ၣ်ညါလီၤပသးလၢ တုၤလၢပနၢ်ပတူၢ်လိာ်ကစၢ်ယ့ၣ်ၡူးခရံာ်လံန့ၣ်န့ၣ် ပကဲထီၣ်က့ၤဝဲဒၣ်ပှၤမၤန့ၢ်တၢ်သးခုကစီၣ်လံ. ဒီးတၢ်ဝဲန့ၣ်န့ၣ် ပကဘၣ်လဲၤဆူတၢ်လီၢ်အဂၤတတီၤ, ဒီးတၢ်ကဆှၢလီၤပှၤ, ဒီးပကလဲၤမၤ. အဃိဒီးပဝဲကိးဂၤန့ၣ် ပမ့ၢ်ဝဲဒၣ် missionary သ့ၣ်တဖၣ်လီၤ. Mission မ့ၢ်ဝဲတၢ်ကိးလၢနီၢ်တဂၤအတၢ်ပိာ်ကစၢ်ယွၤအခံ, ဒီးကဲထီၣ်အပျဲၢ်အဘီၣ်တစိၤသး, ဟးထီၣ်လၢတၢ်အိၣ်ဖှိၣ်အချၢ, ဃုထံၣ်န့ၢ်သးသမူလၢအလီၤဆီဒီးပှၤ, လၢကျဲကိးဘိဒဲး, ဟ့ၣ်အီၤကစၢ်ယ့ၣ်ၡူးခရံာ်. အန့ၣ်မ့ၢ်ဝဲဒၣ် mission. ခီပညီ နီၢ်တဂၤ ပဂဲၤဆၢထၢၣ်တူၢ်လိာ်ကစၢ်ယ့ၣ်ၡူးခရံာ်ဝံၤလီၢ်ခံန့ၣ် ပကဲထီၣ်အပျဲၢ်အဘီၣ်တစိၤသးလီၤ. ခီပညီ ပမ့ၢ်ကွၢ်လၢ evangelist တဂၤန့ၣ်န့ၣ် ဝဲအုၣ်သး, ဒီးကမ့ၢ်ဝဲဒၣ် အတၢ်အိၣ်မူဒီတစိၤဒီးကဘၣ်မ့ၢ်ပှၤလၢအုၣ်သးလီၤမ့ၢ်နီၤ. နာ်က့ဒီးအဝဲန့ၣ်မ့ၢ်ဝဲဒၣ်တၢ်လီၢ်ဖိတတီၤဖိဖဲနမၤဖဲန့ၣ်လီၤ. နာ်က့မ့ၢ် mission န့ၣ် နဘၣ်တၢ်ဆှၢလီၤနၤအဃိသတးန့ၣ်န့ၣ် တၢ်အိၣ်ဖှိၣ်နာ်န့ၢ်နၤ တၢ်ကရၢကရိနာ်န့ၢ်နၤအဃိသတးန့ၣ် နကဘၣ်မၤတစိၤသးလီၤ. ဒီးနကဘၣ်ဟးထီၣ်လၢနတၢ်အိၣ်ဖှိၣ်အချၢ, နကိးသးလၢ missionary နအိၣ်ဖဲတၢ်အိၣ်ဖှိၣ်အပူၤတသ့ဘၣ်. နကဘၣ်ဟးထီၣ်ကွံာ်လၢတၢ်အိၣ်ဖှိၣ်အချၢ ဟးဃုထံၣ်န့ၢ်က့ၤသးသမူလၢအလီၤမၢ်သ့ၣ်တဖၣ် လၢကျဲကိးဘိဒဲး. ခီပညီတၢ်လၢနမၤအီၤသ့ နသူနတၢ်သ့တၢ်လၢ်, ဒီးနလဲၤတုၤအိၣ် ပှၤလၢအိၣ်လၢတၢ်အိၣ်ဖှိၣ်အချၢ, ပှၤလၢအိၣ်လၢတၢ်အုၣ်က့ၤခီၣ်က့ၤအချၢသ့ၣ်တဖၣ်, ဒီးနလဲၤဟ့ၣ်အီၤကစၢ်ယ့ၣ်ၡူးခရံာ်. အန့ၣ်မ့ၢ်ဝဲဒၣ် mission. ပကိးစ့ၢ်ကီး missionary သ့စ့ၢ်ကီး. အဃိဒီး scope ပကကွၢ်လၢအလီၢ်ကဝီၤကူာ်ဖဲလဲၣ်. တၢ်လၢ mission မ့ၢ်ဝဲတၢ်ဟူးတၢ်ဂဲၤအကလုာ်ကလုာ်ပာ်ဃုာ်ဒီး evangelism လီၤ. ဘၣ်ဆၣ်ပာ်ဃုာ်ဒီးတၢ်အခံပှၤတၢ်မၤ လၢပှၤဂ့ၢ်ဝီအတၢ်တူၢ်သိၣ်ထဲသိၣ်, ဒီးသူၣ်ထီၣ်က့ၤပှၤတဝၢအတၢ်စူၢ်တၢ်နာ်. အဝဲန့ၣ်မ့ၢ်ဝဲဒၣ် mission အ scope. အခီပညီန့ၣ် mission မ့ၢ်ဝဲဒၣ် တၢ်ဟူးတၢ်ဂဲၤတခါ action တခါလၢ ပမၤအီၤသ့အကလုာ်ကလုာ်လီၤ. အကျါန့ၣ်ပာ်ဃုာ်ဒီးမနုၤလဲၣ်, တၢ်တဲတၢ်သးခုကစီၣ်. ဒ်သိးန့ၣ်ပာ်ဃုာ်ဒီးတၢ်မၤတၢ်ခ့တၢ်ပှၤတၢ်ဖံးတၢ်မၤ, ပာ်ဃုာ်စ့ၢ်ကီးဒီး အဒိ တၢ်တီတၢ်လိၤတအိၣ်ဘၣ်, community တခါလၢပလဲၤနုာ်လီၤန့ၣ် ဝဲပကဘၣ် အလီၢ်မ့ၢ်ပကဘၣ်တဲဘၣ်တဲလီၤ. ဒီးပာ်စ့ၢ်ကီးဒီးမနုၤလဲၣ်, တၢ်သူၣ်ထီၣ်က့ၤပှၤခရံာ်ဖိအတၢ်စူၢ်တၢ်နာ်, သူၣ်ထီၣ်က့ၤဝဲဒၣ် ပှၤဂၤအတၢ်စူၢ်တၢ်နာ်, ပှၤဂၤစ့ၢ်န့ၣ် ပှၤလၢ ပှၤတဂၤအံၤတဂၤအံၤလၢအနာ်ကစၢ်ယ့ၣ်ၡူးခရံာ်န့ၣ် ပကဘၣ်သူၣ်ထီၣ်န့ၢ်အီၤစ့ၢ်ကီးလီၤ. အဃိဒီး မ့မ့ၢ်လၢ evangelism န့ၣ်မ့ၢ် နလဲၤအုၣ်နသးဒီးပှၤမ့ၢ်တူၢ်လိာ် နဟဲက့ၤဒုးသ့ၣ်ညါအီၤလၢကစၢ်ယ့ၣ်ၡူးခရံာ်ဒီးဝံၤလီၤ. နာ်က့လၢ mission န့ၣ် အပတီၢ်ထီန့ၣ်ဝဲန့ၣ် နလဲၤအုၣ်နသးက့ၤ, ဒီးနထံၣ်ဝဲဒၣ်လၢတၢ်တတီတလိၤဘၣ်, နကဘၣ်နုာ်လီၤမၤသကိးတၢ်က့ၤ, ဒီးပှၤဂံၢ်စၢ်ဘါစၢ် ပှၤမၤဆူးမၤဆါ နကဘၣ်ကဲထီၣ်ဝဲဒၣ်တၢ်ကလုၢ်လၢ ပှၤကတိၤတၢ်တသ့အဂီၢ်က့ၤ, လၢပှၤမဲာ်ဘျီၣ်အဂီၢ် နကဘၣ်ကဲထီၣ်မဲာ်ချံ, ပှၤအစုတူာ်အဂီၢ် နကဘၣ်ကဲထီၣ်အစု, ပှၤအခီၣ်ဟးဂီၤအဂီၢ်န့ၣ်န့ၣ် နကဘၣ်ကဲထီၣ်အခီၣ်စ့ၢ်ကီးလီၤ. အခီပညီမ့မ့ၢ်လၢ mission တဂၤန့ၣ်န့ၣ် mission အတၢ်ဖံးတၢ်မၤန့ၣ် လဲၣ်နၤန့ၣ်ဒ်အံၤန့ၣ် တမ့ၢ်ထဲလၢ နတဲတၢ်သးခုကစီၣ်ဒီးဝံၤဘၣ်, နကဘၣ်မၤတၢ်သးခုကစီၣ်, နကဘၣ်မ့ၢ်တၢ်သးခုကစီၣ်, ဒီးနကဘၣ်အိၣ်မူလၢတၢ်သးခုကစီၣ်, ဒီးဒ်သိးတၢ်သးခုကစီၣ်အံၤကိးဖျါအဂီၢ်န့ၣ်န့ၣ် နမ့ၢ်ဘၣ်ကတိၤတၢ်ဂ့ၢ်ဒီး ဟီၣ်ခိၣ်အစီၤပၤနကဘၣ်တဲ, စံးပှၤယ့အတၢ်မၤမ့ၢ်တတီတလိၤနကဘၣ်တဲ, နိုင်ငံရေး မ့ၢ်တတီတလိၤနကဘၣ်တဲ, ဘာသာရေး မ့ၢ်တဘၣ်နကဘၣ်တဲ, အဓိကလၢမနုၤလဲၣ်, နကဘၣ်သူၣ်ထီၣ်က့ၤဝဲဒၣ် ပှၤတဝၢလၢကအိၣ်ဒီးတၢ်စူၢ်တၢ်နာ်လီၤ. အဃိဒီး teaching, preaching, healing န့ၣ် ကပာ်ဝဲဒၣ်ဖဲ mission အပူၤလီၤ. အဃိဒီးပှၤလၢကဲထီၣ်ဝဲဒၣ် missionary တဂၤလံန့ၣ် ကဘၣ်အိၣ်ဒီး skillful ကဘၣ်အိၣ်ဒီး အတၢ်သ့တၢ်လၢ်ဝးဝး ဒီးကဘၣ်ဆိးကါဝဲဒၣ်အါအါဂီၢ်ဂီၢ်. အန့ၣ်မးန့ၣ် ပကိးဒၣ် ပကဒုးကဲထီၣ်က့ၤလၢ missionary တဂၤကသ့လီၤ. အဃိဒီး missionary တဂၤန့ၣ် ကဘၣ်အိၣ်ဒီး well trained ကဘၣ်မၤလိတၢ်, ကဘၣ်အိၣ်ဒီးတၢ်ကတဲာ်ကတီၤ, ကဘၣ်တၢ်နာ်န့ၢ်အီၤ, ကဘၣ် ထီဘိန့ၣ်န့ၣ် ကဘၣ်မ့ၢ်ပှၤလၢအဟူးဂဲၤမုာ်တၢ် လဲၤတဲတၢ်သးခုကစီၣ်တမုာ်ဘၣ်, ပှၤဆှၢလီၤ mission နလဲၤဆှၢလီၤယါကဲထီၣ်ဘၣ်, အတၢ်သ့တၢ်လၢ်အီၤတအိၣ်ဘၣ်, ရ့ဒီးပှၤဂၤအီၤတသ့ဘၣ်, ဒီးတဲတၢ်အီၤတမုာ်ဘၣ်, ဒီးအိၣ်မူအီၤဒီးတသံပိာ်ကလာ်, ပှၤနလဲၤဃုထၢလီၤလၢ mission ဒီးနဒုးကဲထီၣ် missionary တသ့ဘၣ်. မ့ၢ် missionary အီၤန့ၣ် ကဘၣ်မ့ၢ် well trained, ကဘၣ်မ့ၢ်ပှၤလၢဘၣ်တၢ်မၤလိဃာ်အီၤလီၤတံၢ်လီၤဆဲး, ဒီးမးန့ၣ်န့ၣ် ပဆှၢလီၤအီၤသ့ဝဲဒၣ်န့ၣ်လီၤ. Okay, ယထံၣ်ဝဲဒၣ်လၢ ယဟးဖဲမဲာ်ပျဲတိၤဖဲအံၤန့ၣ်န့ၣ် ယထံၣ်ဝဲဒၣ်လၢပှၤသးစၢ်သ့ၣ်တဖၣ် ပှၤဆှၢလီၤလၢမ့ၢ်ဝဲဒၣ်ကဟဲမၤတၢ်သးခုကစီၣ်, အဝဲသ့ၣ်ဖျိထီၣ်တဆံ ဒ့တၢ်သ့ တနီၤမုၢ်န့ၣ်သးဝံၣ်တၢ်သ့, ယဘၣ်သဂၢၢ်ဒီးသရၣ်သးစၢ်ဖိတဂၤ, အဝဲန့ၣ်န့ၣ် တဲဝဲဒၣ်လၢပှၤတဲသးလၢသးကဘၣ်ဟဲသိၣ်လိတၢ်ဒ့လၢမၠးဝတံၣ်လၢရၤမတံ, ဒီးပှၤဟဲဆှၢအီၤလၢလိၣ်ဘီ ဒီးပှၤဟ့ၣ်အီၤမူဒါလၢ ကဘၣ်ဟဲသိၣ်လိတၢ်ဒ့, နာ်က့ဟဲတုၤလၢန့ၣ်န့ၣ် ကဲထီၣ်ဝဲဒၣ်လၢဘၣ်သိၣ်လိတၢ်ဒ့, ဘၣ်သိၣ်လိဃုာ်တၢ်လၢတီၢ်ကၠိ, ဘၣ်မၤစၢၤဃုာ်သးလၢတၢ်အိၣ်ဖှိၣ်ပူၤ. အဃိဒီးလၢတၢ်ဒ့အဂီၢ်တၢ်ကီတၢ်ခဲတအိၣ်ဘၣ်. လၢကသိၣ်လိတၢ်အဂီၢ်န့ၣ် မၤသးဒ်သိး okay မ့ၢ်လၢဖျိထီၣ်တဆံလံအဃိသတး okay, နာ်က့လၢကဘၣ်မၤသကိးတၢ်လၢတၢ်အိၣ်ဖှိၣ်အဂီၢ် ပြဿနာထီၣ်လံ, တမၤဘူးတၢ်လၢတၢ်အိၣ်ဖှိၣ်ပူၤဘၣ်. အဃိဒီး ပှၤလၢ နတအိၣ်ဒီး train ဘၣ်အီၤလီၤတံၢ်လီၤဆဲး နမ့ၢ်လဲၤဆှၢလီၤအီၤလၢတၢ်သးခုကစီၣ်အပျီပူၤန့ၣ်န့ၣ် အဝဲကဲထီၣ်တၢ်ကီတၢ်ခဲလီၤ. အဃိဒီးသရၣ်ဖိန့ၣ်တဲဝဲဒၣ်လၢ တၢ်ကဘၣ်ဃုကျဲလၢဟဲထီၣ်လံာ်စီဆှံကၠိလီၤ. တၢ်ကဘၣ်မၤဖျိလံာ်စီဆှံကၠိမးန့ၣ် တၢ်သ့ၣ်ညါလၢတၢ်မၤဂ့ၤတၢ်သးခုကစီၣ်အံၤအဆင်တပြေလီၤ. အဃိဒီးယတဲလၢတ train ဘၣ်အသးဒံးဘၣ် ဘၣ်တၢ်ဆှၢလီၤလၢ mission field အန့ၣ် ပဒုးကဲထီၣ်ပှၤလၢတမၤလိဘၣ်အသးဒံးဘၣ်လၢ missionary တဂၤတသ့နီၤ, တသ့ဘၣ်. ကဲတၢ်လၢ mission အတၢ်ကွၢ်စိန့ၣ်မနုၤလဲၣ်. Mission အတၢ်ကွၢ်စိမ့ၢ် တၢ်ပာ်ဖျါထီၣ်က့ၤယွၤအတၢ်အဲၣ်, ယွၤအတၢ်တီတၢ်လိၤ ဆီတလဲမၤသီထီၣ်က့ၤ, တမ့ၢ်ထဲပှၤတဂၤဘၣ် ဟီၣ်ခိၣ်ဒီဘ့ၣ်လီၤ. မ့မ့ၢ်လၢ evangelist န့ၣ် နဆီတလဲပှၤတဂၤ, နတဲအီၤလၢခရံာ်အဂ့ၢ်. မ့မ့ၢ်လၢ mission န့ၣ်န့ၣ် တမ့ၢ်ထဲပှၤတဂၤလၢၤဘၣ်, နကဘၣ်မၤဝဲဒၣ်လၢဟီၣ်ခိၣ်ဒီတဘ့ၣ်ဖဲနအိၣ်အလီၢ်, ဟီၣ်ခိၣ်လၢနဆၢထၢၣ်န့ၣ်, တၢ်လီၢ်လၢနဆၢထၢၣ်န့ၣ်န့ၣ် တၢ်ကရၢကရိလၢနမၤသကိးတၢ်န့ၣ် နကဘၣ်မၤသီထီၣ်က့ၤအီၤ မၤဂ့ၤထီၣ်ပသီထီၣ်က့ၤအီၤလၢခရံာ်အပူၤလီၤ. အဃိဒီးနကဘၣ်ပာ်ဖျါထီၣ်ယွၤအတၢ်အဲၣ်, နကဘၣ်ပာ်ဖျါယွၤအတၢ်တီတၢ်လိၤ, ဒီးနကဘၣ်မၤ transformation တၢ်ဆီတလဲကွံာ်ဝဲဒၣ် ပှၤတဝၢန့ၣ်လီၤ. အန့ၣ်မ့ၢ်ဝဲဒၣ် mission အ focus လီၤ. ကဲ ပကကွၢ်အဒိန့ၣ်ဖဲန့ၣ် တၢ်အံၤပာ်ဃုာ်ဒီးတၢ်မၤစၢၤ missionaries, တၢ်ကတဲာ်ကတီၤန့ၢ်ပှၤလၢလိၣ်ဘၣ်တၢ်မၤစၢၤ, ဟ့ၣ်ကူၣ်ဘှါရှဲပှၤတဝၢတၢ်ဂ့ၢ်ကီ မ့တမ့ၢ် ကတိၤသကိးတၢ်ဒီးပှၤလၢအတၢ်စူၢ်တၢ်နာ်လၢအလီၤဆီဒီးပှၤ, အန့ၣ်မ့ၢ်ဝဲဒၣ် mission အတၢ်ဖံးတၢ်မၤလီၤ. ဒိးဖျဲးဒီးပှၤမၤတၢ်သးခုကစီၣ်, ဒ်သိးန့ၣ်န့ၣ် ကတဲာ်ကတီၤစ့ၢ်ကီး ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ် ပမၤစၢၤအီၤ, အန့ၣ်စ့ၢ်ကီး mission လီၤ. ခီပညီ ပတဲတၢ်သးခုကစီၣ်ဒီး ပတတဲဘၣ်အီၤဒံးဘၣ်, နာ်က့အီၤမ့ၢ်သ့ၣ်အခဲဟီၣ်ခိၣ်လီၤပှီၢ်လီၤ, ဟံၣ်လီၤပှီၢ်လီၤ, ပလဲၤမၤစၢၤ, အန့ၣ်စ့ၢ်ကီး mission လီၤ. ဒ်သိးန့ၣ်န့ၣ် ပှၤတဝၢအတၢ်ကီတၢ်ခဲအိၣ် ပလဲၤဘှါရှဲစၢၤအီၤဖဲပမၤသ့, ဒီးတမ့ၢ်ထဲန့ၣ်ဘၣ် ပလဲၤကတိၤတၢ်စ့ၢ်ကီး တၢ်ဘူၣ်တၢ်ဘါစူၢ်တၢ်နာ်အဂၤ, တၢ်စူၢ်တၢ်နာ်အဂၤသ့ၣ်တဖၣ်, ဘၣ်သၣ်ကၠံအဂၤသ့ၣ်တဖၣ်, အန့ၣ်ပဟ့ၣ်ခီဟ့ၣ်နီၤပတၢ်စူၢ်တၢ်နာ်စ့ၢ်ကီးန့ၣ်မ့ၢ်ဝဲဒၣ် mission စ့ၢ်ကီးလီၤ. အဃိဒီးတမ့ၢ်ထဲလၢ what you are saying ဘၣ်, you have to do it. တမ့ၢ်ထဲလၢနတဲအီၤဘၣ် နကဘၣ်မၤ, ဒီးနမၤအီၤန့ၣ် တမ့ၢ်ထဲလၢ နမၤအီၤထဲ ground level ဘၣ်, လၢ upper မ့ၢ်ဂ့ၤ တၢ်လၢနမၤသ့န့ၣ် reach out တုၤအိၣ်ခဲလၢာ် မၤအီၤ, အဒိကတၢၢ်န့ၣ် နဘၣ်တၢ်ဃုထၢလၢနကဘၣ်မၤတၢ်ဝဲန့ၣ်န့ၣ် ပှၤလၢအမၤဝဲန့ၣ်မ့ၢ်ဝဲဒၣ် missionary, ဒီးတၢ်န့ၣ်ပကိးလၢ mission လီၤ. Okay, mission န့ၣ် စးထီၣ်သးဖဲလဲၣ်. 1 မိၤၡ့အဆၢဒိၣ် 1, 1 မိၤၡ့အဆၢဒိၣ် 2 ဒၣ်န့ၣ် စးလီၤဃာ်အသးလံ. ပထံၣ်ဘၣ်လၢကစၢ်ယွၤတ့လီၤစီၤအၤဒၣ် ဝံၤဒီးတ့လီၤနီၢ်အံၤအုန့ၣ် ဟ့ၣ်လီၤမူဒါလၢကဘၣ်မၤတၢ်. အဝဲကဲထီၣ်က့ၤဒီးကစၢ်ယွၤအခၢၣ်စးလၢဟံၣ်ဒံးတၢ်သး, ကဘၣ်ပၢဟံၣ်ဒံးတၢ်သး, ကဘၣ်အါထီၣ်ဂီၢ်ထီၣ်, ကဘၣ်ဖီထီၣ်သးထီၣ်, ဒီးကဘၣ်ပၢတၢ်ဘၣ်တ့သ့ၣ်တဖၣ်, အန့ၣ်မ့ၢ်ဝဲဒၣ် mission န့ၣ် စးလီၤသးဖဲန့ၣ်လံ. ဒ်သိးန့ၣ် 1 မိၤၡ့ 12 အဆၢဖိ 1, 2 န့ၣ် ကစၢ်ယွၤဆိၣ်ဂ့ၤစီၤအၤဘြၤဟၣ်လၢဟီၣ်ခိၣ်ဒီဘ့ၣ်ညါအဂီၢ်လီၤ. ယွၤဃုထၢဒီးစီၤအၤဘြၤဟၣ်လၢကကဲထီၣ်ဝဲဒၣ် missionary, missionary လၢဟီၣ်ခိၣ်ဒီတဘ့ၣ်ညါအတၢ်ဘၣ်ဆိၣ်ဂ့ၤဆိၣ်ဝါအဂီၢ်လီၤ. အဃိဒီး ယွၤဆိၣ်ဂ့ၤစီၤအၤဘြၤဟၣ်အချံအသၣ်အစၢၤအသွဲၣ် ပှၤလၢဘၣ်ထွဲဒီးစီၤအၤဘြၤဟၣ်ခဲလၢာ်န့ၣ် ဘၣ်ဒိးန့ၢ်ဘၣ်တၢ်ဆိၣ်ဂ့ၤလီၤ. အန့ၣ် စီၤအၤဘြၤဟၣ်အနီၢ်ကစၢ်န့ၣ် ယွၤဃုထၢလၢကကဲထီၣ်ဝဲဒၣ် missionary ကဘၣ်မၤ mission အတၢ်မၤလီၤ. မၤစၢၤအဝဲအိၣ်ဒၣ်လၢဝ့ၢ်အူၤ လၢအူၤ ဒီးလဲၤဝဲဒၣ်တတီၤတီၤတုၤလၢ ကီၢ်တၢ်စံးပာ်ကီၢ်ကနၤဧၣ်, ခီပညီယွၤတရူးလီၤတဲာ်ကွံာ်အတၢ်စူၢ်တၢ်နာ်လီၢ်လံ, ဒီးယွၤဆှၢအီၤတတီၤတတီၤဘၣ်လဲၤလၢတၢ်လီၢ်လၢတသ့ၣ်ညါဝဲဒၣ်ဘၣ်. အန့ၣ်မ့ၢ်ဝဲဒၣ် mission တၢ်ဖံးတၢ်မၤလီၤ. ပကထံၣ်ဘၣ်လၢလံာ်မၤတၢ်အဆၢဒိၣ် 1 အဆၢဖိ 8 ကစၢ်ယ့ၣ်ၡူးခရံာ်တဲဝဲဒၣ်လၢ အိၣ်ခိးသးစီဆှံ, တုၤမ့ၢ်လၢတၢ်စိတၢ်ကမီၤလၢမ့ၢ်သးစီဆှံဟဲလီၤလံန့ၣ် စးလၢယရူၤၡလ့ၣ်, ယူဒၤ, ၡၤမရံ ဒီးဟီၣ်ခိၣ်အကတၢၢ်, အန့ၣ်မ့ၢ်ဝဲဒၣ် mission အတၢ်မၤလီၤ. ပကထံၣ်ဘၣ်လၢယိၤဟၣ် 3:16-18 ကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်နာ်န့ၢ်အီၤလၢအပၢ်, ဒီးဘၣ်တၢ်ဆှၢလီၤလၢဟီၣ်ခိၣ်အံၤ လၢကဟဲဃုက့ၤပဝဲပှၤဟီၣ်ခိၣ်ဖိလီၤ. အဃိဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ်မ့ၢ် mission, လၢမၤ mission, မူလၢ mission, သံလၢ mission အပူၤလီၤ. အဃိဒီးဘၣ်တၢ်ဆှၢလီၤလၢအပၢ်, အဃိဒီးအန့ၣ်မ့ၢ်ဝဲဒၣ် mission လီၤ. ကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်တမ့ၢ်ဟဲလၢအတၢ်ပာ်သးဘၣ်, ဟဲလၢအဃုထၢဘၣ်, ယွၤအပၢ်ကစၢ်ဆှၢလီၤအီၤလၢဟီၣ်ခိၣ်အံၤ, အဃိဒီးအပၢ်ဆှၢလီၤအီၤန့ၣ်မ့ၢ်ဝဲဒၣ် mission လီၤ. အဃိဒီးပကကွၢ်တၢ်ခံခါအတၢ်ဘၣ်ထွဲဒ်လဲၣ်, အတၢ်လီၤဆီဒ်လဲၣ်. တၢ်လၢ mission, evangelism တၢ်လၢ mission န့ၣ် ခံခါလၢ ဟဲယွၤလီၤဝဲဒၣ်လၢကစၢ်ယွၤအတၢ်မၤလိာ်လၢမ့ၢ်ဝဲဒၣ် the Great Commission. ခီပညီ evangelism မ့ၢ်ဂ့ၤ, mission မ့ၢ်ဂ့ၤန့ၣ်န့ၣ် တၢ်လၢကဘၣ်မၤဝဲန့ၣ်မ့ၢ်ဝဲဒၣ် the Great Commission လၢမ့ၢ်ဝဲဒၣ် မးသဲ 28 အဆၢဖိ 19 တုၤလၢ 20, အန့ၣ်မ့ၢ်ဝဲဒၣ်ပကိးလၢ the Great Commission အတၢ်မၤန့ၣ်ဝဲန့ၣ်လီၤ. အဃိဒီး Christ command to make disciples of every nation. အဃိဒီးပှၤကိးကလုာ်ဒဲးန့ၣ်န့ၣ် ကစၢ်ခရံာ်မၤလိာ်ပှၤလၢပကဘၣ်ဒုးကဲထီၣ်က့ၤအီၤလၢ ကစၢ်ယ့ၣ်ၡူးခရံာ်အပျဲၢ်အဘီၣ် ခီဖျိလၢ ပကဘၣ်တုၤအိၣ်အီၤ ဒီးပကဘၣ်သိၣ်လိနဲၣ်ယွၤ reaching and teaching, ပကဘၣ်တုၤအိၣ်အီၤ ဒီးပကဘၣ်သိၣ်လိနဲၣ်ယွၤအီၤန့ၣ်လီၤ. တၢ်လၢ mission လဲၤခီဖျိလုၢ်လၢ်တၢ်ဆဲးတၢ်လၤ တၢ်ကတိၤကျိာ်လီၤဆီတဖၣ် လၢတၢ်စံၣ်တဲၤရၤလီၤတၢ်သးခုကစီၣ်လီၤ. မ့မ့ၢ် evangelism တခီ မ့ၢ်တၢ်ရၤလီၤတၢ်သးခုကစီၣ်လၢ ပပှၤကလုာ်အသိးအကျါ လၢပပှၤတဝၢအပူၤ ဒီးကျိာ်တကျိာ်ဃီ ဒီးကလုာ်တကလုာ်ဃီ အန့ၣ်ပကိးလၢ evangelism. မ့မ့ၢ်ပလဲၤတလၢကွံာ်တၢ်သ့ၣ်တဖၣ်န့ၣ် ပကိးလၢ mission န့ၣ်လီၤ. ဒီး there are two types of missionary. တၢ်လၢ mission အိၣ်ဝဲဒၣ်ခံကလုာ်, တၢ်တခါန့ၣ် ပကိးလၢ partner missions, ခံခါတခါန့ၣ် ပကိးလၢ pioneer mission. Partner mission န့ၣ် ပှၤလၢအနၢ်ဟူဒီးဒိးန့ၢ်ဘၣ်တ့ၢ်လံ တၢ်သးခုကစီၣ်လံ, အန့ၣ်ပကိးလၢ partner mission. မ့မ့ၢ်လၢ pioneer mission န့ၣ် တၢ်လီၢ်လၢပှၤတလဲၤတတုၤဒံးဘၣ်, ဒီးပလဲၤတဲတၢ်သးခုကစီၣ်, ဒီးဖဲန့ၣ်တၢ်အိၣ်ဖှိၣ်တအိၣ်ဒံးဘၣ်, အန့ၣ်ပလဲၤသူၣ်ထီၣ်န့ၢ်တၢ်အိၣ်ဖှိၣ်, အန့ၣ်ပကိးလၢ pioneer mission. ဝဲဒၣ် mission န့ၣ် အိၣ်ဝဲဒၣ်ခံကလုာ်နီၤ. ကဲ တၢ်ခံခါအံၤန့ၣ်န့ၣ် ဘၣ်ထွဲလိာ်အသးဒ်လဲၣ်. တၢ်ခံခါစ့ၢ်ယတဲလၢ evangelism ရၤစံ line လီၤတဲာ် တၢ်ဘၣ်တၢ်လီၤတဲာ်, တၢ်လီၤတဲာ်န့ၣ် ကဘၣ်ယံာ်ထီၣ်ကဒါက့ၤသီဘၣ်. ဟါလၢဂ့ၤ သရၣ်ဒိၣ်, ပၢ်သရၣ်ဒိၣ်ဖိထူ ရၤစံ အလၢ ကဟဲက့ၤထီၣ်ဝဲ, ခဲယထီၣ်ယၤလံစီၤ, ခဲက့ၤထီၣ်ဝဲ ဘၣ်မနုၤလဲၣ် အဝဲ လၢမ့ၢ်ဘၢတၢ်မ့ၢ်ယံၤဒီး အဝဲလီၤတဲာ်လီၤ, လီၤတဲာ်ဝံၤဒီး ကဟဲက့ၤထီၣ်ဝဲဒၣ်လံ. ယ internet တၢ်နီၤ ယက့ၤတဲကဒါက့ၤနီၤ, နၢ်ဟူဧါ. မ့ၢ်နၢ်ဟူ နၢ်ဟူနီၤ. အဃိဒီး တၢ်လၢ evangelism လၢမ့ၢ်ဝဲဒၣ်ပကိး evangelism န့ၣ် အါတက့ၢ်န့ၣ် ပသ့ၣ်ညါဘၣ်လၢမ့ၢ်ဝဲဒၣ် mission နီၣ်ဝံာ်ခံလီၤ. အဃိဒီးဖဲတၢ်အံၤခီနိာ်လီၤတၢ်သးခုကစီၣ်လၢမ့ၢ် gospel, gospel, the gospel န့ၣ် တၢ်လၢအရ့ဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်မၤလၢထီၣ်ပှဲၤဒီးယွၤအတၢ်တိာ်လၢ တၢ်ဆီတလဲကွံာ်ဟီၣ်ခိၣ်လီၤ. အဃိဒီး evangelism မ့ၢ်ဝဲဒၣ် saying to anyone, ပကဘၣ်တဲဝဲဒၣ်တၢ်သးခုကစီၣ်ဆူပှၤကိးဂၤဒဲး လၢတၢ်လီၢ်ကိးတီၤဒဲး လၢတၢ်ဆၢကတီၢ်ကိးဆၢကတီၢ်ဒဲး လၢပပှၤတဝၢပူၤ လၢပပှၤကလုာ်အပူၤန့ၣ် ပကိးလၢ evangelism. Evangelism is a self-sustaining base. တၢ်လၢ evangelism န့ၣ် မ့ၢ်ဝဲဒၣ်ပစးထီၣ်လၢပနီၢ်ကစၢ် ဒီးပမၤတၢ်ဖဲတၢ်လၢပမၤအီၤသ့ ဒီးပအုၣ်ပသးလၢခရံာ်အဂ့ၢ် ပတဲခရံာ်အဂ့ၢ် ဆူပှၤလၢပခိၣ်ပဃၢၤ အန့ၣ်ပကိးလၢ evangelism. ကဲ မ့မ့ၢ်လၢ mission န့ၣ်န့ၣ် ကတဲာ်ကတီၤဝဲတၢ်လဲၤတလၢကွံာ်ကီၢ်ဆၢတဖၣ် လၢတၢ်နၢ်ပၢၢ်ဒီး တၢ်လဲၤစိာ်ယွၤအတၢ်ဘၣ်သးလီၤ. မ့မ့ၢ် mission န့ၣ်န့ၣ် နလဲၤတလၢကွံာ်ဝဲဒၣ် ပှၤတဝၢလၢပနၢ်ပၢၢ်အီၤ ဒီးပလဲၤစိာ်တၢ်နၢ်ပၢၢ် တၢ်သ့ၣ်ညါ တၢ်သးခုကစီၣ် ဘၣ်ဃးဒီးကစၢ်ယွၤအတၢ်ဖံးတၢ်မၤ ကစၢ်ယွၤအဂ့ၢ်ကျိၤ ကစၢ်ယွၤအတၢ်မ့ၢ်တၢ်န့ၣ်လီၤ. Evangelism မ့ၢ်ဝဲတၢ်ပာ်ဖှိၣ်နုာ်လီၤမၤဃုာ်လီၤဆီတမံၤမံၤလၢ တၢ်မၤ mission လီၤ. အခီပညီ evangelism စ့ၢ်ကီးန့ၣ် မ့ၢ်ဝဲ a part of mission န့ၣ်လီၤ. မ့မ့ၢ်လၢ mission န့ၣ် မ့ၢ်ဝဲဒၣ် doing by crossing a culture. မ့မ့ၢ်လၢ mission န့ၣ်မ့ၢ်တၢ်မၤ, evangelism မ့ၢ်တၢ်တဲလံာ်မဲာ်ဖျၢၣ်. မ့မ့ၢ်လၢ mission န့ၣ် တၢ်မၤအမိၢ်ပှၢ်, အဃိဒီး mission is an organization base. မ့မ့ၢ်လၢ mission န့ၣ်န့ၣ် ကဘၣ်အိၣ်ဝဲဒၣ်ဒီးတၢ်ကြၢးကျိၤ, ကဘၣ်အိၣ်ဒၣ်ဒီးပှၤလၢအလီၢ်ခံတဖုဖု လၢနာ်န့ၢ်အီၤ ဃုထၢအီၤဒီးဆှၢလီၤအီၤန့ၣ်လီၤ. အန့ၣ်န့ၣ် mission. မ့မ့ၢ်လၢ evangelism န့ၣ်န့ၣ် နနီၢ်ကစၢ် နတၢ်စးထီၣ်ဒၣ်နဲလီၤ. မ့မ့ၢ်လၢ mission န့ၣ် ပှၤကဘၣ်ဆှၢလီၤနၤ, ဒီးပှၤကဘၣ် support နၤ, ပှၤကဘၣ်ကတဲာ်ကတီၤနတၢ်လိၣ်, ဒီးပှၤကဘၣ်အိၣ်လၢတၢ်လီၢ်ခံဒီး မၤလၢပှဲၤတၢ်လၢအလိၣ်သ့ၣ်တဖၣ် ဒီးန့ၣ်နကဘၣ်မၤတၢ်လီၤ. အန့ၣ်တၢ်ခံခါ တၢ်လၢပသ့ၣ်ညါဘၣ်ဖဲအံၤ, ဒီး evangelism and mission ခံမံၤလၢမ့ၢ် ပှၤခရံာ်ဖိအတၢ်အိၣ်မူဒီးပှၤစူၢ်က့ၤနာ်က့ၤတၢ်ဖိ ဘၣ်တၢ်ကိးအီၤလၢကဘၣ်မၤဝဲတၢ်ခံမံၤလၢာ်လီၤ. အဃိဒီးတုၤမ့ၢ်လၢပကဲလီၤပှၤခရံာ်ဖိလံန့ၣ် ပကဘၣ်မၤ evangelism တဘျီဃီ mission စ့ၢ်ကီးန့ၣ်လီၤ. Evangelism မ့ၢ်တၢ်ကတိၤအဖျၢၣ်ဘၣ်ဃး တၢ်သးခုကစီၣ်ဆူပှၤကိးဂၤအအိၣ် လီၤလီၤဆီဆီလၢပပှၤကလုာ်အသိးအကျါလီၤ. မ့မ့ၢ် mission မ့ၢ်ဝဲ ကလုာ်ဒူၣ်တဖၣ်တၢ်ကတိၤကျိာ်ဒီးလီၤဆီတဖၣ်အကျါလၢ ကဒုးနၢ်ဟူအီၤ ကစၢ်ယ့ၣ်ၡူးခရံာ်အဂ့ၢ်, ပှၤဒုးနၢ်ဟူအီၤကစၢ်ယ့ၣ်ၡူးခရံာ်တအိၣ်လီၤ ဘၣ်လဲၤတုၤဒီးမၤစၢၤအီၤလီၤ. အန့ၣ်မ့ၢ်ဝဲဒၣ် mission လီၤ. အဃိဒီး evangelism မ့ၢ်ဝဲ missionary အသးခိၣ်မ့ၢ် ဒီးတၢ်အိၣ်ဖှိၣ်အက့ၢ်အဂီၤလီၤ. အဃိဒီးတၢ်မၤတၢ်တဲတၢ်သးခုကစီၣ်န့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်အတၢ်ဖံးတၢ်မၤ တၢ်အိၣ်ဖှိၣ်အက့ၢ်အဂီၤ ဒီးမ့ၢ်ဝဲဒၣ်ပမုၢ်က mission အသးခိၣ်မ့ၢ်လီၤ. အခီပညီ ပကလဲၤမၤ mission ပမ့ၢ်တလဲၤတဲတၢ်သးခုကစီၣ် အန့ၣ်န့ၣ် mission န့ၣ်န့ၣ် တလၢတပှဲၤဘၣ်. အဃိဒီး conclusion, the need is great, the time is short, the Lord is near. ပထံၣ်ဘၣ်လၢဟီၣ်ခိၣ်အတၢ်လိၣ်ဒ်မ့ၢ်တၢ်လိၣ်လၢအဒိၣ်ကတၢၢ်လီၤ. အခဲအံၤန့ၣ် အိၣ်ဒီးတၢ်အ့ၣ်ဝး တၢ်အ့ၣ်လိာ်ဆိးက့လိာ်သးလီၤ. အဃိဒီးဟီၣ်ခိၣ်လိၣ်ဘၣ်တၢ်ဖးဒိၣ်တမံၤ, ဒီးပထံၣ်ဘၣ်လၢတၢ်ဆၢကတီၢ်န့ၣ် ဖုၣ်ဒိၣ်မးလီၤ. ပတၢ်ဆၢကတီၢ်ကတုၤခဲလၢာ်ပတသ့ၣ်ညါဘၣ်. နာ်က့ဒီးတၢ်လၢပသ့ၣ်ညါတမံၤန့ၣ် ကစၢ်ဟဲက့ၤဘူးထီၣ်လံ. အဃိဒီး ယိၤဟၣ်အဆၢဒိၣ် 9 အဆၢဖိ 4 တဲဝဲဒ်အံၤ, ပှၤလၢအမၢလီၤယၤတဂၤ အတၢ်မၤန့ၣ် ယဘၣ်မၤလၢမုၢ်ဆါခီလီၤ. မုၢ်နၤလၢပှၤမၤတၢ်တသ့ဘၣ်နီတဂၤဘၣ် ကဟဲဝဲလီၤ. ဒီးလၢနီၢ်တဂၤဘၣ်တဂၤအပူၤ ပမၤမနုၤလဲၣ်. ဒီးမ့ၢ်တၢ်သံကွၢ် တၢ်ဆၢကတီၢ်ဘူးထီၣ်လံ. ဒီးအခဲအံၤန့ၣ်န့ၣ် ပမၤတၢ်လီၤ. နာ်က့ပမၤဝဲဒၣ် evangelism မ့ၢ်ပမၤ mission လဲၣ်. ထံၣ်ဘၣ်လၢအိၣ်ဘှံးအသးတချုးဘၣ် ပဘၣ်ဖံးတၢ်ဘၣ်မၤတၢ်. နာ်က့ပမၤမနုၤလဲၣ်. ပမၤ mission မ့ၢ်ပမၤ evangelism လဲၣ်. ဒီးလၢပတၢ်အိၣ်ဖှိၣ်တၢ်ကြၢးကျိၤအဂီၢ် ပမၤတၢ်ဖဲလဲၣ်တမံၤလဲၣ်. ပှၤတနီၤမူန့ၣ် လၢတၢ်ကရၢကရိအဘၣ်တၢ်ဃ့ထီၣ်မး ကျဲးစၢးကရၢခိၣ် ပိာ်မုၣ်ကရၢခိၣ်ဂ့ၤဒိၣ်မးလီၤ. သနာ်က့ဒီး တုၤလၢနမ့ၢ်ဘၣ်တၢ်ဃုထၢနၤဒ်မ့ၢ်ခိၣ်နၢ်တခါအသိးန့ၣ် ခီပညီန့ၣ် နအိၣ်ဒီးတၢ်ကရၢကရိလံန့ၣ် ကဘၣ်မၤ mission, နာ်က့ mission အပူၤန့ၣ်န့ၣ် evangelism ကဘၣ်ပာ်စ့ၢ်ကီးလီၤ. အဃိဒီးအခဲအံၤန့ၣ် ပထံၣ်လၢပမၤယွၤတၢ်မၤ ပမၤတၢ်သးခုကစီၣ်လီၤ. နာ်က့တၢ်သးခုကစီၣ်လၢပမၤအံၤန့ၣ်န့ၣ် ယွၤတၢ်မၤလၢပမၤအံၤန့ၣ် ပမၤဖဲလဲၣ်တခါလဲၣ်. ခီပညီတၢ်ခံခါန့ၣ် တမ့ၢ်တၢ်လၢအထီဒါလိာ်သးဘၣ်. နာ်က့ပမ့ၢ်သ့ၣ်ညါဝဲဒၣ်ပတၢ်မၤအီၤဒ်န့ၣ် ပလဲၤဝဲဒၣ်အကျိၤန့ၣ် ကပျီရှဲဝဲဒၣ်န့ၣ်လီၤ. အဃိဒီးယအဲၣ်ဒိး ဒုးနၢ်ဟူအံၤမ့ၢ်န့ၣ် ယအဲၣ်ဒိးပာ်ဒီးတၢ်သံကွၢ်လၢ လၢပဝဲနီၢ်တဂၤဘၣ်တဂၤ ပမၤတၢ်လံ, န့ၣ်ပမၤ evangelism မး ပမၤ mission, ဒီးလၢပတၢ်အိၣ်ဖှိၣ်အပူၤစ့ၢ်ကီး လၢတၢ်ကရၢကရိအပူၤစ့ၢ်ကီး ပမၤတၢ်လံ, န့ၣ်ပမၤ evangelism ပမၤ mission, အန့ၣ်မ့ၢ်ဝဲဒၣ်တၢ်သံကွၢ် တဘျီဃီမ့ၢ်စ့ၢ်ကီး ယ conclusion လၢ ပတၢ်မၤလိတဟါညါအံၤန့ၣ်လီၤ. ကစၢ်ကဆိၣ်ဂ့ၤပှၤ ဒီးဒုးနၢ်ပၢၢ်ပှၤလၢတၢ်ဘၣ်သးတက့ၢ်. ဟ့ၣ်လီၤတၢ်ဆိၣ်ဂ့ၤလၢပှၤခဲလၢာ်, ယလၢပကတဲသကိး, ဒီးပကဟ့ၣ်ထီၣ်ပတၢ်ထံၣ်သ့ၣ်တဖၣ်, ဒီးပကမၤစၢၤလိာ်သကိးပသးလၢပကဒိၣ်ထူၣ်ကိးပှဲၤလၢ ကစၢ်အတၢ်မၤတၢ်သးခုကစီၣ်ပူၤဝးဝးနီၤ. တၢ်ဘျုးဒိၣ်မး.